ဆိန့ၣ်စံးဘျုးဘၣ်. အဆိန့ၣ်စံးဘျုးဘၣ်ကစၢ်အဒိၣ်မးန့ၣ်လီၤ. ပဆၢဂ့ၤဆၢဝါသကိးလိာ်သးလၢဟါလၢအဂ့ၤကိးဂၤဒဲးန့ၣ်လီၤ. ဒီးပဒီပုၢ်ဝဲၢ်တနီၤဂီၤဒုး ကမ့ၢ်စ့ၢ်ကီးဝဲဒၣ်ဂီၤလၢအဂ့ၤ နံၤလၢအဂ့ၤ ဒီးနၤလၢအဂ့ၤစ့ၢ်ကီးန့ၣ်လီၤ. ဒီးပချုးန့ၢ်စ့ၢ်ကီး နွံဖးဖီတၢ်ဘူၣ်တၢ်ဘါဒ်အသိးန့ၣ် စံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဆိန့ၣ်ပကစးထီၣ်တၢ်ဘူၣ်တၢ်ဘါ ဆိပကရူၢ်သကိးဝဲဒၣ် ဒ်မီၤတူၢ်ယၤကိာ်ဆၢဒိၣ် 4 ဆၢဖိ 8 မ့ၢ်ဝံၤဒီးကွဲမုာ်ဘၣ်ကစၢ်လၢ ကွဲမုာ်ဘၣ်ကစၢ်တၢ်ထုကဖၣ်န့ၣ်လီၤ. ယၤကိာ်ဆၢဒိၣ် 4 ဆၢဖိ 8, သုဘူၣ်သုသးဆူယွၤအအိၣ်တက့ၢ်, ဒီးကသုဘူၣ်သးဆူသုအိၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်နမးလီၤ. ခဲအံၤဆၢကတီၢ် တၢ်ကိၢ်တၢ်ဂီၤတၢ်ကီတၢ်ခဲဆၢကတီၢ်ဘၣ်ဆၣ်သနာ်က့ ပၢ်ယွၤဧၢ, နအဲၣ်ဘၣ်ပှၤအဃိဒီးတၢ်ဘျုးလီၤ. တကးဒံးဘၣ် တသီဘၣ်တသီ, တနွံဘၣ်တနွံ နအဲၣ်ဘၣ်ပှၤ နဆိၣ်ဂ့ၤဘၣ်ပှၤ ဒီးကတုၤဃီၤလၢနွံဖးဖီ တၢ်ဘူၣ်တၢ်ဘါတဘျီညါအံၤအသိးဒီး စံးဘျုးဘၣ်ကစၢ်သးဘိယွၤဒိၣ်မးလီၤ. မ်ယွၤမံၤကဘၣ်တၢ်စံးထီၣ်ပတြၢၤတၢ်မၤလၤမၤကပီၤထီဘိတဘိအဃိန့ၣ်တက့ၢ်. ပၢ်ယွၤဧၢ, ပတၢ်ဘူၣ်တၢ်ဘါတဘျီညါအံၤန့ၣ် ပာ်လီၤသးနစုပူၤလီၤ. ဒီးလၢ line connection သ့ၣ်တဖၣ်မ့ၢ်ဂ့ၤ, ဒီးစဲးဖီကဟၣ်တၢ်ခဲလၢာ်ခဲဆ့ ကျဲၤသးဘၣ်ဘျီးဘၣ်ဒါ မ့ၣ်အူဖးဆါသ့ၣ်တဖၣ်မ့ၢ်ဂ့ၤ, ပာ်လီၤသးလၢကစၢ်စုပူၤ, ဒ်န့ၣ်အသိး ပသရၣ်လၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဂ့ၤ, ပသရၣ်မုၣ်လၢကဆှၢပှၤတၢ်ထုကဖၣ်မ့ၢ်ဂ့ၤ, ဒီးတၢ်သူၣ်ဝံၣ်သးဆၢတၢ်ခဲလၢာ်ခဲဆ့ကျဲၤသးဂ့ၤဘၣ်ကသ့အီၤ, ပာ်လီၤသးလၢကစၢ်စုပူၤန့ၣ်လီၤ. ဒ်သိးပဒီပုၢ်ဝဲၢ်သ့ၣ်တဖၣ်တနီၤ လၢဘူၣ်သကိးဘါသကိးတၢ်ဒီးပှၤ လၢ Zoom မ့ၢ်ဂ့ၤ, လၢ live မ့ၢ်ဂ့ၤ, YouTube ကိးဒံကိးနီၢ်ဂၤဒဲးမ့ၢ်ဂ့ၤ, ဒီးဘူၣ်သကိးဘါသကိးတၢ်ဒီးပှၤလၢတၢ်လီၢ်ကိးပူၤဒဲးမ့ၢ်ဂ့ၤ, ဒီးအဒိၣ်အါ ဒီပုၢ်ဒီဝဲၢ်သ့ၣ်တဖၣ် ယွၤပှၤဂီၢ်မုၢ်သ့ၣ်တဖၣ် ဟဲဘူၣ်သကိးဘါသကိးဘၣ်တၢ်လၢသရိာ်စိမိၣ်ပူၤ ကိးဒံကိးနီၢ်ဂၤဒဲးသ့ၣ်တဖၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤလၢအဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘူၣ်တၢ်ဘါတဘျီညါအံၤ ပာ်လီၤသးနစုပူၤလီၤ. ဟဲလီၤအိၣ်ဒီးပှၤန့ၣ်တက့ၢ်. လၢယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤပှၤဂီၢ်မုၢ်ကိးဂၤဒဲး ပကသးဝံၣ်သကိး ထါအသီ 20, ထါအသီန့ၣ် 20, တၢ်ထုကဖၣ်အိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်ပကသးဝံၣ်ကိးဆၢဒဲးန့ၣ်တက့ၢ်. ပှၤဂီၢ်မုၢ်ကိးဂၤဒဲးမ့ၢ်ဂ့ၤ, ဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, စံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤဆူတၢ်ကစီၣ်ဆၢကတီၢ်န့ၣ်လီၤ. ဒ်ပသရၣ်လၢကဟ့ၣ်ခီဟ့ၣ်နီၤပှၤ တၢ်ကစီၣ်ဃုထၢပာ်ဝဲဒၣ်လံာ်စီဆှံတတီၤ ဖျါဖဲရိမ့ၤအဆၢဒိၣ် 12 အဆၢဖိ 12, ရိမ့ၤအဆၢဒိၣ် 12 အဆၢဖိ 12, လၢတၢ်မုၢ်လၢ်အပူၤန့ၣ် သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. ခဲအံၤ ပှၤလၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်အဲၣ်မူသီန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤန့ၣ်လီၤ. ဟါလၢအဂ့ၤ, အဆိန့ၣ် ယစံးဘျုးကစၢ်ယွၤလီၤ. ဖဲတၢ်ပာ်သူၣ်ပာ်သးအပူၤ ဒိးန့ၢ်ဘၣ်တၢ်ခွဲးတၢ်ယာ် တၢ်ဆၢတၢ်ကတီၢ်, သရၣ်ဖိတဂၤန့ၣ် အမံၤဒ်လဲၣ်မး ယတသ့ၣ်ညါဘၣ်, ဒီးသ့ၣ်ညါယၤဒ်လဲၣ်ဒီး ယတသ့ၣ်ညါဂီၢ်ဘၣ်. ပအီၣ်ဘၣ်အီဘၣ် သရၣ်တၢ်ဒံဟံၣ်ဖိဃီဖိအထီၣ်တိထီၣ်ညၣ် ယအီၣ်ဘျီတၢ်မိၣ်မံသးနီၤ, ယမံဘၣ်တမှဲဖိဒီး သရၣ်သရၣ်ဒီး ကမၤဟါက မံဖးဖီတၢ်ဘါ မၤတၢ်ကစီၣ်ဒီး ယဟ့ၣ်နၤတၢ်ဆိၣ်ဂ့ၤဒီး ယဖုးဘၣ်ယသးနီၤ, ဖုးဘၣ်ယသး ဘၣ်ဆၣ်သနာ်က့ဒီး ယတဂ့ၢ်လိာ်အီၤဘၣ်, ယတဂ့ၢ်လိာ်အီၤဘၣ်, ယဆၢဟ့ၣ်ကတီၢ်ယၤဒီး ယစံးဘျုးဘၣ်အီၤ လၢဟ့ၣ်ခီဟ့ၣ်နီၤယၤအတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. တၢ်အိၣ်ကတဲာ်ကတီၤသး တလၢတပှဲၤဘၣ်, ဘၣ်ဆၣ်သနာ်က့ဒီး ပကဟ့ၣ်ဘါလိာ်သကိးပသးနီၤ. ဆိကတၢၢ်ဒ်ပစံးဘျုးကစၢ်ယွၤလီၤ. တၢ်စံးဘျုးစံးဖှိၣ်န့ၣ် မ့ၢ်ဝဲဒၣ်ပဝဲဒၣ်ပှၤသ့ၣ်ညါယွၤနီၤ, ပှၤနာ်ယွၤ ပှၤခရံာ်ဖိသ့ၣ်တဖၣ်အန့ဆၢၣ်တခါဘၣ်နီၤ. န့ဆၢၣ်တခါအံၤမ့ၢ်တအိၣ်လၢပပူၤဘၣ်န့ၣ် ပတဲလီၤပသးလၢ ယွၤအဖိတသ့ဘၣ်. ဒီးအဆိန့ၣ်ပစံးဘျုးယွၤ ဒီးပစံးထီၣ်ပတြၢၤယွၤလီၤ. ယတၢ်ဘၣ်ထွဲဒီးပှၤဂီၢ်မုၢ်ဘၣ်နီၤ, ဒ်ယမ့ၢ်တၢ်အိၣ်ဖှိၣ် ပကတဲလၢတၢ်အိၣ်ဖှိၣ်အပၢ်လီၤမး. ယဖိယလံၤအိၣ်အဂၤ 120 နီၤ. မိၢ်အါဒံပၢ်အဂၤအဖိဒီးအိၣ်တဂၤတမျိုးကီလီၤ. အဝဲသ့ၣ်န့ၣ် ပှၤကိးဂၤဒဲးဒုး ယထံၣ်ဘၣ်လၢအဝဲဒၣ်သ့ၣ်တဖၣ်သးလီဝဲဒၣ်တၢ်ဆိၣ်ဂ့ၤနီၤ. တမံၤဂ့ၤတမံၤဂ့ၤလီၤ. သရၣ်ဧၢ, ယဝၤတဂၤအံၤ အီသံးဆူၣ်ကသံလီၤ. တမၤထုကဖၣ်န့ၢ်ယၤ, ဒ်သိးသုတအီလၢသံနီၤ. ဒီးယတဲဝဲနီၤ, ဒီပုၢ်ဝဲၢ်မုၣ်ဧၢ, ယဲယမ့ၢ်ဘါထုကဖၣ်န့ၣ် ပှၤမ့ၢ်ဘျါက့ၤ ပှၤမ့ၢ်ဂ့ၤထီၣ်န့ၣ်သံနီၤ, မ့ၢ်တဂ့ၤထီၣ်န့ၣ်သံလီၤ တဘျီဃီလီၤ. ဒီးယဘါထုကဖၣ်န့ၢ်အီၤကစီဒီ, ဒီးယဖိဒိၣ်လီၤလီၤ, ဖိဒိၣ်တဂၤန့ၣ် ပတိၢ်အီၤပတဲအီၤဒီးတမ့ၢ်ဖိသၣ်ခီဘၣ်, ဒီးယဘါထုကဖၣ်န့ၢ်အီၤဝံၤနီၤ, ဒီးယနၢ်ဟူက့ၤတဲဝဲဒ်လဲၣ်နီၤ, ဆုတောင်းတာ ဆုတောင်းတာပဲ, သောက်တာ သောက်ချင်တာပဲ, ဒီးပမၤတသ့ကီဘၣ်, ဒီးယတၢ်ထုကဖၣ်အံၤမ့ၢ် တမ့ၢ်တၢ်ထုကဖၣ်လၢလီၤတံၢ်လီၤဆဲးဧါဒ်ယတသ့ၣ်ညါဘၣ်နီၤ, အသီတလါဒီးအဝဲဒၣ်အီအီလီၤမံလီၤမံဖးထီလိာ်လီၤ, ဒီးယတၢ်ထုကဖၣ်လၢအဂီၢ်န့ၣ် ဒၣ်သံ တၢ်ဘၣ်ယွၤအသးအဖီခိၣ်, တနီၤနီၤဟဲသရၣ်ဧၢ, ယၤဟဲနီၤ, ကျွန်မချမ်းသာချင်လိုက်တာနီၤ, ကောင်းကြီးပေးပါဦး, အမလေးဗျာ, မချမ်းသာချင်ပါနဲ့နီၤ, ကျွန်တော်ကောင်းကြီးမပေးတတ်ဘူး, ကောင်းကြီးပေးတဲ့ ပိုက်ဆံလိုချင်လား, ကောင်းကြီးပေးတဲ့ဘုရားကိုလိုချင်လားနီၤ, ယဘါထုကဖၣ်န့ၢ်အီၤ, ယဘါထုကဖၣ်လီၤ ဒ်သိးကသ့ၣ်ညါတၢ်ဆိၣ်ဂ့ၤအကစၢ်, ယတဲအီၤကစၢ်ယွၤန့ၣ် တၢ်လၢနသးလီခဲလၢာ်န့ၣ် ကစၢ်ယွၤတဟ့ၣ်နၤဘၣ်. နဘါထုကဖၣ်ထဲလဲၣ်ထဲလဲၣ်န့ၣ် တဟ့ၣ်ဘၣ်. အဝဲကဟ့ၣ်ဒၣ်နၤလၢတၢ်လၢနကြၢးန့ၢ်ဘၣ်အီၤလီၤနီၤ. နားလည်လား, နားလည်ပါတယ်ဆရာ. ဆရာရေ ဆုတောင်းပေးပါဦး ချမ်းသာချင်လိုက်တာ အမျိုးမျိုးလီၤမ့ၢ်နီၤ ပအိၣ်ဒီးပဖိပလံၤအါတၢ်ထုကဖၣ်အဂ့ၢ်န့ၣ် တနီၤန့ၣ်နဘၣ်ထုကဖၣ်ဒ်သးတစဲးဖိဒဲး နည်းနည်းဆုတောင်းပေးပါဦး တၢ်ထုကဖၣ်စဲးဖိဘၣ် ယဘၣ်ဘါထုကဖၣ် ယဘါထုကဖၣ်န့ၣ် သုတသ့ဘၣ်နီၤ ပကဘါထုကဖၣ်အါယၤပါယၤ ဖိသၣ်ဒီးမုၢ်တဟါနၣ်ရံၣ်အံၤနီၤ တၢ်ဂ့ၢ်မိၢ်ပှၢ်မ့ၢ်နီၤ ပကတဲတၢ်ဂ့ၢ်မိၢ်ပှၢ်ဝဲန့ၣ်ကမ့ၢ်ဒၣ် တၢ်ထုကဖၣ်နီၤ လၢကစၢ်ယွၤတဃၣ်ဒူချၢအသး ဘုရားသခင် မငြင်းနိုင်သော ဆုတောင်းခြင်း မငြင်းနိုင်သော ဆုတောင်းခြင်း နီၤ လံာ်ယၤကိာ်အဆၢဒိၣ် 4 အဆၢဖိ 1 ဒီးဆူညါ, တၢ်ဒုးလိာ်ယၤလိာ် ဒီးတၢ်အ့ၣ်လိာ်ဆိးက့လိာ်န့ၣ် အိၣ်ထီၣ်လၢသုကျါလၢလဲၣ်ခီလဲၣ်. လၢသုသးကွံတၢ်တဖၣ်လၢအဒုးတၢ်ယၤတၢ်လၢသုက့ၢ်သုဂီၤအကျါတမ့ၢ်ဘၣ်. သုသးကွံတၢ်ဒီးသုတန့ၢ်ဘၣ်တၢ်ဘၣ်. သုမၤသံပှၤကညီဒီးသုသးက့ၣ်တၢ်ဒီးသုန့ၢ်ဘၣ်တၢ်တသ့ဘၣ်. သုဒုးတၢ်ယၤတၢ် ဒီးအ့ၣ်လိာ်ဆိးက့လိာ်သုသးဒီးသုတန့ၢ်ဘၣ်တၢ်ဘၣ်. အဂ့ၢ်ဒ်အံၤ, သုတဃ့ဘၣ်တၢ်ဘၣ်. သုဃ့တၢ်ဒီးတန့ၢ်ဘၣ်တၢ်ဘၣ်. အဂ့ၢ်ဒ်အံၤ, သုဃ့ကမၣ်တၢ်, ဒ်သိးသုကအီၣ်လၢာ်ဂီၤတၢ်လၢသုတၢ်မုၢ်တၢ်လၤအပူၤလီၤ. ပကဖးတဆၢန့ၣ်လီၤ. ပဝဲဒၣ်ယွၤအဖိယွၤလံၤသ့ၣ်တဖၣ်, ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢ ပသူၣ်စူၤသးဂဲၤစ့ၢ်ကီးလၢတၢ်ဃ့ဘါထုကဖၣ်, ဒီးပတဲစ့ၢ်ကီးလၢ တၢ်ထုကဖၣ်မ့ၢ် ပတၢ်သးထီၣ်သးလီၤ အဃိသတးဒီး လၢတၢ်မုၢ်လၢ်အပူၤန့ၣ် သးခုတက့ၢ်, လၢတၢ်နးတၢ်ဖှီၣ်န့ၣ် ဝံသးစူၤတက့ၢ်, လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. သူၣ်ခုသးခု သူၣ်ဖှံသးညီအခါဒီး ပသးပ့ၤနီၣ်ဘါထုကဖၣ်တၢ်သ့လီၤ. ဖဲဘၣ်ကိၢ်ဘၣ်ဂီၤအခါန့ၣ် အါတက့ၢ်ပှၤထုကဖၣ်တၢ်ဆူ တၢ်ထုကဖၣ်အလီၢ်ခံန့ၣ် မ့ၢ်အပာ်ဃုာ်ဒီးတၢ်စူၢ်တၢ်နာ်စ့ၢ်ကီးဧါ. ပတၢ်ထုကဖၣ်အလီၢ်ခံန့ၣ် မ့ၢ်အပာ်ဃုာ်ဒီး တၢ်သူၣ်မံသးမုာ် တၢ်ဂၢၢ်တၢ်ကျၢၤကစီဒီဧါ. သရၣ်ဧၢ ဘါထုကဖၣ်လီၤ. ဘါထုကဖၣ်န့ၣ်ပျၢ်, ဘါထုကဖၣ်န့ၣ် ယဖိခွါ ယဖိမုၣ် ယဝၤ ယမိၢ်ယပၢ် ဘၣ်ဆၣ်သနာ်က့ဒီး တဘျီဘျီန့ၣ် ယထံၣ်ဘၣ်ယဖိယလံၤသ့ၣ်တဖၣ် လၢအတၢ်ထုကဖၣ်အပူၤန့ၣ် အိၣ်ဒီးတၢ်စူၢ်တၢ်နာ်ဘၣ်. နဘါထုကဖၣ်န့ၢ်အီၤတၢ်ဝံၤ လီၢ်ခံတသီန့ၣ် မၤဝဲတမျိုး တဘျီဘျီန့ၣ် ဃ့ၢ်တၢ်လၢကစၢ်အဂၤသ့ၣ်တဖၣ်အအိၣ်, တၢ်စူၢ်တၢ်နာ်သ့ၣ်တဖၣ်န့ၣ်, အဃိသတးဒီး တၢ်ထုကဖၣ်အလီၢ်ခံန့ၣ် ကဘၣ်အိၣ်စ့ၢ်ကီးဒီး တၢ်စူၢ်တၢ်နာ် ဒီးတၢ်ဂၢၢ်တၢ်ကျၢၤစ့ၢ်ကီးန့ၣ်လီၤ. တၢ်ထုကဖၣ်တၢတဘီန့ၣ် အကျင့်နှင့်တွဲသော ဆုတောင်းခြင်း တၢ်ထုကဖၣ်လၢ အအိၣ်ဒီးတၢ်မၤ, တၢ်မၤ, တၢ်ထုကဖၣ် လံာ်မၤတၢ်အဆၢဒိၣ် 10 အဆၢဖိ 1 ဒီး 2 ဖဲန့ၣ်လီၤ. လံာ်မၤတၢ်အဆၢဒိၣ် 10 အဆၢဖိ 1, 2 နီၤ. ဒီးမတၤတဂၤအမံၤစီၤကန့လံ, သုးဖိ 100 အခိၣ်, ဘၣ်ဃးဒီးသုးဖိတဖု ကိးအမံၤလၢအံၤတလံ, အိၣ်ဝဲလၢကဲစၤရံ, ကဲစၤရံအပူၤတဂၤလီၤ. အဝဲဒၣ်န့ၣ် ဒီးအပှၤဟံၣ်ဖိခဲလၢာ်မ့ၢ်ပှၤလၢအယူးယီၣ်ဒီးပျံၤယွၤ, ဒီးမၤတၢ်သးကညီၤလၢပှၤဂီၢ်မုၢ်ဂီၢ်ပၤအါမး, ဒီးဃ့ဘါထုကဖၣ်ယွၤတဘိယူၢ်ဃီလီၤ. ဒီးလၢအထံၣ်တၢ်လၢညါ ခီဖျါတြၢၤကလာ်အပူၤ, လၢ 9 နၣ်ရံၣ်ဃၣ်ဃၣ်န့ၣ် ထံၣ်ဘၣ်ယွၤအကလုၢ်တဂၤဟဲနုာ်ဆူအအိၣ်, ဒီးစံးဘၣ်အီၤ, စီၤကန့လံဧၢ, ဒီးတုၤအကွၢ်ထံအီၤဒီး ဘၣ်ပျံၤဘၣ်ဖုးဒီးစံးဝဲဒၣ်, ကစၢ်ဧၢ, မ့ၢ်မနုၤလဲၣ်. ဒီးစံးဘၣ်အီၤ, နတၢ်ထုကဖၣ်, ဒီးနတၢ်ဟ့ၣ်သးကညီၤတၢ်တဖၣ်န့ၣ် ထီၣ်ဘးလၢယွၤအမဲာ်ညါ, လၢတၢ်သ့ၣ်နီၣ်ထီၣ်က့ၤအဂီၢ်လံ. ဒီးကန့ၢ်လံ ပှၤဟံၣ်ဖိ ပှၤလၢအယူးယီၣ်ယွၤ ဒီးမၤတၢ်သးကညီၤလၢပှၤဂီၢ်မုၢ်ဂီၢ်ပၤအါမး ဒီးဃ့ဘါထုကဖၣ်ယွၤတဘိယူၢ်ဃီန့ၣ် တၢ်မၤဂ့ၤသ့ၣ်တဖၣ် ကစၢ်ယွၤထံၣ် တၢ်မၤဂ့ၤသ့ၣ်တဖၣ် တသးပ့ၤနီၣ် ဟံၣ်ဖိဃီဖိသ့ၣ်တဖၣ်အံၤ အတၢ်မၤဂ့ၤဘၣ်. အဃိသတးဒီး တၢ်ထုကဖၣ်အံၤမ့ၢ် တၢ်ဘၣ်ယွၤအသး ခီဖျိ ကစၢ်ယွၤ သ့ၣ်နီၣ်ထီၣ်က့ၤ အဝဲဒၣ်သ့ၣ်တဖၣ် အတၢ်မၤဂ့ၤအဃိသတးဒီး ကစၢ်ယွၤဂ့ၢ်လိာ် တၢ်ထုကဖၣ်လၢဟံၣ်ဖိဃီဖိတဒူၣ်အံၤ ခိၣ်နၢ်တဂၤအံၤ ထုကဖၣ်ဝဲတသ့ဘၣ်. ကစၢ်ယွၤကဘၣ်မၤလၢပှဲၤလီၤ. တၢ်ထုကဖၣ်ခံမံၤတမံၤ နှလုံးကြေကွဲစွာနှင့်ဆုတောင်းခြင်း တၢ်ထုကဖၣ်လၢအအိၣ်လၢပှဲၤဒီးတၢ်သူၣ်ကၢ်သးလီၤ. လံာ်ခံစီၤပၤ ဆၢဒိၣ် 20 ဆၢဖိ 1 တုၤလၢ 4 လီၤ. တၢ်လၢမုၢ်နံၤတဖၣ်န့ၣ် စီၤဃံးစကံယၤဆါတုၤ ဆါဝဲတုၤအကသံတ့ၢ်လီၤ. ဒီးစီၤအၤမိးအဖိခွါဝ့ၡၢ်န့ၣ် လဲၤဆူအအိၣ်ဒီးစံးဘၣ်အီၤ, မၤလိာ်နဟံၣ် နပှၤဟံၣ်ဖိအတၢ်တက့ၢ်. အဂ့ၢ်ဒ်အံၤ, နကသံဒီးနတမူဘၣ်လီၤ. ဒီးအဝဲဒၣ်ဃၣ်ဃီၤအမဲာ်ဆူတၢ်ဒူၣ်, ဒီးဘါထုကဖၣ်ယွၤ, ဒီးစံးဝဲဒၣ်, ယွၤဧၢ, ယလဲၤတၢ်လၢနမဲာ်ညါ, လၢတၢ်မ့ၢ်တၢ်တီအပူၤ, ဒီးလၢယသးဒီဖျၢၣ်, ဒီးယမၤတ့ၢ်တၢ်လၢအဂ့ၤလၢနမဲာ်န့ၣ် သ့ၣ်နီၣ်ထီၣ်က့ၤလၢ်ယၤတက့ၢ်. ဒီးစီၤဃံးစကံယၤဟီၣ်ဝဲနးမးလီၤ. ဒီးစီၤယၡါယၤတချုးတုၤဒံးဘၣ်လၢတၢ်အဂၢၢ်အသးကံၢ်ပူၤန့ၣ် တၢ်မၤအသးလၢယွၤကလုၢ်ဘၣ်အီၤ, ဒီးစံးဝဲဒၣ်, က့ၤကဒါက့ၤဒီးစံးဘၣ်စီၤဃံးစကံယၤ, ယပှၤဂီၢ်မုၢ်အခိၣ်, ယွၤ နပၢ်စီၤဒၤဝံးအကစၢ်စံးဒ်အံၤ, ယနၢ်ဟူနဘါထုကဖၣ်တၢ်လံ, ယထံၣ်နမဲာ်ထံလံ, ကွၢ်ကွၢ်, ယကမၤဘျါက့ၤနၤလီၤ. တၢ်ဃ့ထုကဖၣ်လၢသူၣ်ကံၢ်သးလဲ လၢတၢ်သူၣ်ကၢ်သးလီအပူၤ, မ့ၢ်တၢ်ထုကဖၣ်လၢကစၢ်ယွၤဂ့ၢ်လိာ်ဝဲတသ့စ့ၢ်ကီးန့ၣ်လီၤ. သၢဘီတဘီ, ယုံကြည်ခြင်းနှင့်တွဲသောဆုတောင်းခြင်း တၢ်ထုကဖၣ်လၢအအိၣ်ဒီးတၢ်နာ်န့ၣ်လီၤ. လံာ်ဒၤနံးယ့လးအဆၢဒိၣ် 2, ဖဲန့ၣ်န့ၣ် ပကထံၣ်ဘၣ်စီၤဒၤနံးယ့လးအဂ့ၢ် ပကဖး ဆၢဒိၣ် 12, 15 ဘၣ်နီၤ, 16 ဒီးဆူညါလီၤ. ဒီးစီၤဒၤနံးယ့လး လဲၤနုာ်ဆူစီၤပၤအိၣ်ဒီးဃ့ကညးစီၤပၤလၢအကဟ့ၣ်လီၤအီၤလၢအဆၢကတီၢ်ဒီးသးကဖးလၢအဒိၣ်အယိာ်လၢစီၤပၤအမဲာ်ညါလီၤ. တုၤနုၤတစုစီၤဒၤနံးယ့လးလဲၤဆူအဟံၣ်, ဒီးဘိးဘၣ်သ့ၣ်ညါအဂီၢ်မီၢ်, ဒီးစီၤဃနၤနယၤ, စီၤမံၡအ့လး, ဒီးစီၤယ့စၤစရၤ, ဒ်သိးကဃ့လၢမူခိၣ်အကစၢ်အတၢ်သးကညီၤ လၢတၢ်အိၣ်ခူသူၣ်တမံၤအဂ့ၢ်, လၢပှၤသုတမၤဟးဂီၤစီၤဒၤနံးယ့လးဒီးအဂီၢ်မီၢ် အိၣ်ဒီးဘၤဘူၤလိၣ်အပှၤကူၣ်တၢ်သ့အဂၤတဖၣ်တဂ့ၤလီၤ. တုၤနုၤတဘျီတၢ်လီၣ်ဖျါထီၣ်တၢ်ခူသူၣ်တမံၤန့ၣ် လၢတၢ်ထံၣ်တၢ်လၢမုၢ်နၤဒီးစီၤဒၤနံးယ့လးစံးထီၣ်ပတြၢၤမူခိၣ်အကစၢ်လီၤ. တၢ်တမံၤလၢပတသ့ၣ်ညါအီၤဘၣ်, တၢ်တမံၤလၢပှၤဂၤအတၢ်ထံၣ်အပူၤ အတၢ်မံမီၢ်အပူၤန့ၣ် ပကထံၣ်အီၤအဂီၢ်ဒုး တညီစ့ၢ်ကီးဘၣ်. ဘၣ်ဆၣ်သနာ်က့ဒီး စီၤဒၤနံးယ့လးအတၢ်နာ်တမံၤအံၤ ကစၢ်ယွၤလၢအနာ်ဝဲတဂၤအံၤန့ၣ် ဘိးဘၣ်သ့ၣ်ညါအီၤကသ့ သ့ဝဲ, ဒုးသ့ၣ်ညါအီၤသ့ဝဲ ဒုးထံၣ်အီၤသ့ဝဲလီၤန့ၣ် ကဃ့တၢ်လၢယွၤလီၤ. ဃုာ်ဒီးတံၤသကိးသ့ၣ်တဖၣ် အတၢ်ထုကဖၣ် လၢတၢ်နာ်နီၢ်နီၢ်အပူၤအဃိသတးဒီး ပသးန့ၣ်လၢအတၢ်ထုကဖၣ်အံၤစ့ၢ်ကီး ကစၢ်ယွၤဂ့ၢ်လိာ်ဝဲတသ့ဘၣ်. ကဘၣ်တူၢ်လိာ် ကဘၣ်မၤလၢပှဲၤလီၤ. ကသ့သ့စးန့ၣ် ဆိုင်သော ဆုတောင်းခြင်း တၢ်ထုကဖၣ်လၢအအိၣ်ဒီးတၢ်အၢၣ်လီၤအီလီၤ. ယကွဲးနီၣ်တၢ် ခံၡမူၤအ့လးအဆၢဒိၣ် 1 ဆၢဖိ 10 န့ၣ် ပကထံၣ်ဘၣ် နီၢ်ဃၤနၤအတၢ်ထုကဖၣ်လီၤ. နီၢ်ဃၤနၤအတၢ်ထုကဖၣ် 1 ၡမူၤအ့လး အဆၢဒိၣ် 1 ဆၢဖိ 10. ဒီးပိာ်မုၣ်န့ၣ်စံးဝဲဒၣ်, အိ ယကစၢ်ဧၢ, နသးသမူဝဲ, ယကစၢ်ဧၢ, ယမ့ၢ်ပိာ်မုၣ်တဂၤလၢအဆၢထၢၣ်ဘါထုကဖၣ်တၢ်လၢနဃၢၤဖဲအံၤလီၤ. ယဘါထုကဖၣ်လၢဖိသၣ်တဂၤအံၤအဂ့ၢ်, ဒီးယွၤဟ့ၣ်လီၤတၢ်လၢယဃ့လၢအီၤလီၤ. ဒီးယဒုးလိၣ်စ့ၢ်ကီးအီၤလၢယွၤ, တစိၤဒၣ်အီၤကဘၣ်တၢ်ဒုးလိၣ်အီၤလၢယွၤလီၤ. ဒီးအဝဲဒၣ်ဘါထုကဖၣ်ယွၤဖဲန့ၣ်လီၤ. နီၢ်ဃၤနၤအိၣ်ဒီးအတၢ်ထုကဖၣ်လီၤ. တၢ်လၢအသးလီဝဲအဒိၣ်ကတၢၢ်န့ၣ် မ့ၢ်ကဒိးန့ၢ်ဖိနီၤ. လၢအတၢ်ဒိးန့ၢ်ကစၢ်ယွၤမ့ၢ်ဟ့ၣ်, ကစၢ်ယွၤဧၢ, နမ့ၢ်ဟ့ၣ်ယၤန့ၣ် ယကဟ့ၣ်က့ၤဆူနၤလီၤအသိးန့ၣ် မ့ၢ်စ့ၢ်ကီးတၢ်အၢၣ်လီၤအီလီၤတၢ်ဒီးယွၤ လၢတၢ်ထုကဖၣ်အံၤအဃိ, ဒ်အၢၣ်လီၤအီလီၤအသိးန့ၣ် မၤလၢပှဲၤဝဲ ယွၤနီၢ်ဃၤနၤအတၢ်ထုကဖၣ်အံၤ ကစၢ်ယွၤဂ့ၢ်လိာ်ဝဲတသ့စ့ၢ်ကီးဘၣ်. ကစၢ်ယွၤတူၢ်လိာ်ဝဲ, ဆိၣ်ဂ့ၤဝဲလီၤ. ယဲၢ်ဘီတဘီဒီးကတၢၢ်တဘီလီၤ. ချီးမွမ်းခြင်းနှင့်ဆိုင်သော ဆုတောင်းခြင်း တၢ်ထုကဖၣ်လၢအပှဲၤဒီးတၢ်စံးထီၣ်ပတြၢၤလီၤ. တၢ်စံးထီၣ်ပတြၢၤလီၤ. လံာ်အ့းဖ့းစးအဆၢဒိၣ် 4 အဆၢဖိ 6, လံာ်အ့းဖ့းစးအဆၢဒိၣ် 4 အဆၢဖိ 6, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. သုသူၣ်ဆူသးဆူအံၤ, မ်အိၣ်ဖျါလၢပှၤခဲလၢာ်အမဲာ်ညါတက့ၢ်. ကစၢ်အိၣ်ဘူးတ့ၢ်လီၤ. သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်, ဒီးလၢတၢ်ဃ့ကညး, အိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်န့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ်ကယဲၢ် ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ပီလူးစီၤစံလၤ, သ့ၣ်ညါပဝဲလီၤ. တၢ်ဘံဃာ်ဒီးထးသွဲနီၤ, ကဘၣ်အိၣ်လၢဃိာ်ပူၤ, ကီခဲကစီဒီ, သ့ၣ်နီၣ်ဝဲတညီကဲၣ်ဆိးဘၣ်, ဆၢထၢၣ်ဝဲန့ၣ် တမ့ၢ်ကညီကဲၣ်ဆိးဘၣ်, ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. သ့ၣ်ညါတၢ်ကဘၣ်စံးဘျုးယွၤလီၤ. ကီဂ့ၤခဲဂ့ၤ ကိၢ်ဂ့ၤဂီၤဂ့ၤ, တၢ်ဖှိၣ်ထီၣ်သးလီၤ. ဒ်လဲၣ်, ဒီပုၢ်ဝဲၢ်ဧၢ, သ့ဒၣ်ပစံးဘျုးယွၤလီၤမး, ကဲ ကစံးဘျုးယွၤလီၤ. စံးထီၣ်ပတြၢၤယွၤအဃိသတးဒီး အတၢ်ထုကဖၣ်သ့ၣ်တဖၣ် လၢပှဲၤဒီးတၢ်စံးဘျုးစံးထီၣ်ပတြၢၤထီၣ်ဘးဆူယွၤအအိၣ်, ကစၢ်ယွၤကတဲာ်ကတီၤက့ၤ တၢ်ဆိၣ်ဂ့ၤတၢ်ထူၣ်ဖျဲးသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကတိၤလၢခံကတၢၢ်, တၢ်ဂ့ၢ်ယဲၢ်ဘီဒ် လီၤဆီဒၣ်တၢ် တၢ်ထုကဖၣ်လၢကစၢ်ယွၤဂ့ၢ်လိာ်ဝဲတသ့, ယဲၢ်တဘီန့ၣ် တၢ်ထုကဖၣ်လၢအအိၣ်ဒီးတၢ်မၤ, တၢ်ထုကဖၣ်လၢအအိၣ်ဒီးတၢ်သူၣ်ကၢ်သးလီ, တၢ်ထုကဖၣ်လၢအအိၣ်ဒီးတၢ်နာ်လၢလၢပှဲၤပှဲၤ, တၢ်ထုကဖၣ်လၢအအိၣ်ဒီးတၢ်အၢၣ်လီၤအီလီၤ, ဒီးတၢ်ထုကဖၣ်လၢအအိၣ်ဃုာ်ဒီးတၢ်စံးထီၣ်ပတြၢၤန့ၣ်လီၤ. ယနၢ်ဟူနီၤ, သရၣ်တဂၤတဲဝဲဒၣ် ပူ တဲဘၣ်ပှၤပူတခါမ့ၢ်နီၤ, လၢ ပှၤဖးယိာ်တဘ့ၣ်အပူၤန့ၣ်နီၤ, ထိၣ်ဒ့ၣ်သ့ၣ်တဖၣ်ပာ်ဖှိၣ်ထီၣ်အသး, ဒီးထိၣ်ဒ့ၣ်စီၤပၤတဘ့ၣ်န့ၣ်နီၤ, အဝဲဒၣ်ပၢၤဝဲဒၣ်ထိၣ်ဒ့ၣ်တဖၣ် တၢ်ဆၢကတီၢ်လဲၤတရံးသး တကတီၢ်ဘၣ်တကတီၢ် တစိၤဘၣ်တစိၤဒီး အဝဲဒၣ်ကွၢ်ဝဲဒၣ်ထိၣ်ဒ့ၣ်သ့ၣ်တဖၣ်န့ၣ်နီၤ, ထိၣ်ဒ့ၣ်အစီၤပၤတဘ့ၣ်န့ၣ်, ထိၣ်ဒ့ၣ်တဖၣ်အံၤအတၢ်အါထီၣ်တအိၣ်ဘၣ်နီၤ, အိၣ်ဒၣ်တၢ်ထံလီၤစှၤလီၤလီၤ ဘၣ်မနုၤလဲၣ်နီၤ, ဒီးကိးဝဲဒၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် ကဲဃုထံၣ်သ့ၣ်ညါနီၤ, ပဝဲဒၣ်ထိၣ်ဒ့ၣ်ပှၤဂီၢ်မုၢ်သ့ၣ်တဖၣ် ဘၣ်မနုၤပတၢ်အါထီၣ်လဲၣ်နီၤ, ဘၣ်မနုၤပစှၤလီၤလဲၣ်. ပှၤကူၣ်ဘၣ်ကူၣ်သ့တဖၣ် ဃုထံၣ်သ့ၣ်ညါအီၤ လီၢ်ခံကတၢၢ်လီၤ ဟ့ၣ်ထီၣ်ဝဲဒၣ်တၢ်အဆၢနီၤ, ကစၢ်စီၤပၤဧၢနီၤ, ပဝဲဒၣ်ထိၣ်ဒ့ၣ်သ့ၣ်တဖၣ်အံၤ ပယူၤတသ့ဘၣ်နီၤ, ပဃ့ၢ်တချ့ဘၣ်, ပမၤစၢၤလိာ်ပသးစ့ၢ်ကီးတသ့ဘၣ်နီၤ, ပကတြီဆၢ ဒုၣ်ဒါလၢကမၤဟးဂီၤ ပစၢၤပသွဲၣ်သ့ၣ်တဖၣ်စ့ၢ်ကီး ပတြီဆၢတန့ၢ်တသ့စ့ၢ်ကီးဘၣ်နီၤ. ဒီးစီၤပၤနၢ်ဟူနီၤ, ထိၣ်ဒ့ၣ်အစီၤပၤတဘ့ၣ် ကဲကိးဖှိၣ်ရိဖှိၣ်ထိၣ်ဒ့ၣ်တဖၣ်နီၤ, ဒီးမၢအဝဲဒၣ်သ့ၣ်တဖၣ်ဟဲမၤလိတၢ် ဒီးတၢ်ကိးဖှိၣ်ရိဖှိၣ်ထိၣ်ဒ့ၣ်သ့ၣ်တဖၣ်လီၤနီၤ. ဒီးပှၤယိာ်ပူၤကဲ အဆိကတၢၢ်တသီ သုဘၣ်ယူၤလိသုသး ယူၤလီၤနီၤ, ယူၤလၢအဘူး ယူၤဝံၤဘျီန့ၣ် ယူၤလၢအယံၤ, ကဲတနွံအတီၢ်ပူၤန့ၣ် ယူၤဘၣ်လံနီၤ, ကဲဆင်ပြေလံ. ကဲသုဘၣ်ဟ့ၣ်လီၤသုကလုၢ်နီၤ, ဖဲတၢ်ကီတၢ်ခဲဘၣ်သုအခါန့ၣ် သုဘၣ်ဟ့ၣ်သုကလုၢ်ဒ်လဲၣ်နီၤ, မၤလိ ဒီးသိၣ်လိန့ၢ်ဝဲ, တၢ်ကီတၢ်ခဲဘၣ်ယၤလံနီၤ, ဟဲမၤစၢၤယၤ, ကလုၢ်န့ၣ်ကဘၣ်ဟဲထီၣ်ဝဲဒ်လဲၣ်, ကဘၣ်ကိးဝဲဒ်လဲၣ်, တၢ်မၤလိအဝဲဒၣ်သ့ၣ်တဖၣ်, တၢ်သိၣ်လိအဝဲဒၣ်သ့ၣ်တဖၣ် တနွံဘၣ်လံ. သုမ့ၢ်နၢ်ဟူ သုတံၤသကိးသ့ၣ်တဖၣ်ကိးဒ်အံၤန့ၣ် သ့ၣ်ညါလၢအဝဲဒၣ်သ့ၣ်တဖၣ်လိၣ်တၢ်မၤစၢၤလီၤ ဒီးလဲၤဒီးမၤစၢၤ ကဲသုဘၣ်ယူၤတဖုတဖုနီၤ, ဒီးခံတနွံ သုဘၣ်ယူၤတဖုတဖု, ဒီးသုဘၣ်စိာ်လိာ်သုသး, အဝဲတဖုန့ၣ်ကဘၣ်စိာ်န့ၢ်တဖု ဒီးယူၤ ကဲတနွံဒီးပူၤဒီးမၤဝဲဘၣ်ကီလီၤ, ကျဲးစၢးသကိးဝဲ, အခီပညီ ပှၤလၢအဆူးအဆါဘၣ်ဒိဘၣ်ထံးမုၢ်နီၤ အဝဲသ့ၣ်တဖၣ်ကစိာ်ဝဲဒီးကယူၤ, ကယူၤပူၤဖျဲးန့ၢ်ဝဲ တၢ်ခဲလၢာ်နီၤ, တလါပှဲၤထီၣ်နီၤ, ထိၣ်ဒ့ၣ်အစီၤပၤန့ၣ် သိၣ်လိအဂ့ၤကတၢၢ်လီၤ, အဂ့ၤကတၢၢ်လီၤ, ဒီးမၤဝဲဘၣ်ကိးဂၤဒဲးလီၤ. ကဲနီၤ သုတၢ်မၤလိ မၤဒိးဖျိလံနီၤ, က့ၤလၢသုတၢ်အိၣ်တၢ်ဆိးအလီၢ်တက့ၢ်နီၤ. ထိၣ်ဒ့ၣ်သ့ၣ်တဖၣ်န့ၣ် တက့ၤယူၤဝဲဘၣ်, က့ၤဒၣ်ကီကး ကီကး ကီကးနီၤ, မၤန့ၢ်တၢ်သိၣ်လိမနုၤလဲၣ်နီၤ, စီၤပၤသိၣ်လိ ထိၣ်ဒ့ၣ်စီၤပၤသိၣ်လိ ကဘၣ်ယူၤဝဲဒၣ် ဘၣ်ဆၣ်သနာ်က့ဒီးတၢ်မၤလိဝံၤလံနီၤ, တၢ်ကလုၢ်ဟဲလၢက့ၤနီၤ, သုမၤလိတၢ်ဝံၤလံ ဘၣ်ဆၣ်ဒီး အက့ၤဒၣ်ကးကီကးကီ, တက့ၤယူၤဝဲဘၣ်, ဒီးက့ၤလၢကျဲဒီး တၢ်ဖိတၢ်ဃၢ် တၢ်မံၤလၤသ့ၣ်တဖၣ်ဖီအီၣ်ဒၣ်အီၤ ဒ်န့ၣ်စ့ၢ်ကီးလီၤ. ပဖျိထီၣ်ကၠိတနံၣ်အံၤဒီး ပမ့ၢ်ဆိကတီၢ်ကွံာ် တၢ်မၤလိလၢ ခဲမုၢ်ဆ့ၣ်န့ၣ် လၢခံတနံၤစ့ၢ်ကီးန့ၣ် ပကမ့ၢ်ဒၣ်ပှၤတသ့လံာ်လီၤ. ပမ့ၢ်တ့ၢ်လံပှၤခရံာ်ဖိလံ, မုၣ်ကီၤလံၢ်အါမးလီၤနီၤ, တမံခ့ဘၣ် အိၣ်ဆၢကိးကတီၢ်ဒဲး. တၢ်တဲနီၤ တမံၤလၢကဲထီၣ်တၢ်မၤလိလၢပဝဲဒၣ်သ့ၣ်တဖၣ်အဂီၢ်, ပကနၢ်ဟူစ့ၢ်ကီးလီၤ. ပကနၢ်ဟူဘၣ်တုၤလံနီၤ, ဘၣ်ထွဲဒီးခ့ယုၢ် ဒီးတၢ်ယုၢ် လၢအအိၣ်လၢ ကီၢ်အၤဖရံကၤ အပှၤယိာ်ပူၤ, ခ့ယုၢ်တဒုန့ၣ်နီၤ, မ့ၢ်လၢမနုၤကဒီးအဝဲဆိကမိၣ်ဝဲဒ်လဲၣ်နီၤ, ခါမ့ၢ်စ့ၢ်န့ၣ် ယကအီၣ်ဘၣ်တၢ်ယုၢ်အညၣ်အဂီၢ်န့ၣ်နီၤ ယကဘၣ်ဃ့ၢ်ချ့န့ၢ်အဝဲတသ့ ဒ်န့ၣ်အသိးလီၤ တၢ်ယုၢ်တဒုန့ၣ် မ့ၢ်လၢမုၢ်နၤဒီးဆိကမိၣ်လီၤ. ခါမ့ၢ်စ့ၢ်တနံၤန့ၣ်နီၤ ယဒုၣ်ယဒါဒ်မ့ၢ်ခ့ယုၢ်ဝဲန့ၣ် ယမ့ၢ်အတၢ်အီၣ်, ယမ့ၢ်ဃ့ၢ်ချ့န့ၢ်အီၤမး, ယကပူၤဖျဲးဒီးအီၤလီၤနီၤ. ဆိကမိၣ်ဒ်န့ၣ်ဒီး ကျဲးစၢးစ့ၢ်ကီး မၤဂ့ၤထီၣ်ဝဲဒၣ်သ့ၣ်တဖၣ် အတၢ်ဃ့ၢ်စ့ၢ်ကီးန့ၣ်လီၤ. ပမ့ၢ်ပျဲကစၢ်ယွၤသိၣ်ထီၣ်ပှၤန့ၣ်နီၤ, မုၣ်ကီၤလံၢ် ဆီၣ်လီၤဃံၤပှၤတန့ၢ်နီတဘျီဘၣ်. ဒီးမဟါနၤဝဲအံၤ မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလီၤပသးတဆံးတက့ၢ်. ပမ့ၢ်ယွၤအပှၤဂီၢ်မုၢ် ဒီးပကမူဒံးဆူညါလၢယွၤအလၤကပီၤအဂီၢ်, ဒီးပတၢ်စူၢ်တၢ်နာ်အပူၤစ့ၢ်ကီး ပကကဲထီၣ်စ့ၢ်ကီး ယွၤအလၤကပီၤအဂီၢ်လီၤ. ကတိၤဒိအဆၢဒိၣ် 28 အဆၢဖိ 9 န့ၣ်, ပှၤလၢအနၢ်ဟူဘၣ်ဆၣ်ဃၣ်ကွံာ်အနၢ်ဒ်သိး အသုတနၢ်ဟူတၢ်သိၣ်တၢ်သီတဂၤန့ၣ် အတၢ်ထုကဖၣ်ကကဲထီၣ်လၢတၢ်သးဘၣ်အၢလီၤ. ကစၢ်ယွၤကဆိၣ်ဂ့ၤကလုၢ်ကထါ, ဆိၣ်ဂ့ၤပှၤကိးဂၤစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်သရၣ်လၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါန့ၣ်လီၤ. အခဲအံၤ ပကလဲၤဆူတၢ်ထၢဖှိၣ်န့ၣ်လီၤ. ဒီးတၢ်ထၢဖှိၣ်အခါန့ၣ် ပကနၢ်ဟူဘၣ်သရၣ်မုၣ်တံထံဒီးသကိးသ့ၣ်တဖၣ်လီၤ. ဆိပကလုၢ်ထီၣ်တၢ်မၤပူၤ အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မးလီၤ. နအဲၣ်ဘၣ်ပှၤ နဆိၣ်ဂ့ၤဘၣ်ပှၤ, ဒီးနဟ့ၣ်ပှၤတၢ်အကျါန့ၣ် ပဟ့ၣ်ဆၢက့ၤနၤတလၢတပှဲၤဘၣ်. ဘၣ်ဆၣ်သနာ်က့ ပၢ်ယွၤဧၢ, ဝံသးစူၤတူၢ်လိာ်ဘၣ်ပတၢ်ဟ့ၣ်န့ၣ်တက့ၢ်. ဒီးပဒီပုၢ်ဒီဝဲၢ်သ့ၣ်တဖၣ် တနီၤအိၣ်လၢထံဂၤကီၢ်ဂၤ မ့ၢ်အိၣ်လၢထံလီၢ်ကီၢ်ပူၤ ကိးဒံကိးနီၢ်ဂၤဒဲး မ့ၢ်အိၣ်လၢသရိာ်စိမိၤပူၤလၢ အဝဲသ့ၣ်တဖၣ်အတၢ်ဟ့ၣ်သ့ၣ်တဖၣ်က့ၤ ပၢ်ဧၢ, ဝံသးစူၤတူၢ်လိာ်အီၤဒီးဆိၣ်ဂ့ၤဒီးမၤစၢၤလၢ်မးန့ၣ်တက့ၢ်. ဒီးပှၤလၢဟ့ၣ်မၤဘူၣ်မၤတီၢ် လၢသုးအိၣ်ဖီၣ်ဖီအိၣ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်ဆံဆဲၣ်ပူတပူ ဒီးတၢ်သးဆိ ဒီးဟုသးတတြီသ့ၣ်တဖၣ်က့ၤ အဝဲသ့ၣ်တဖၣ် ကစၢ်သးဘိယွၤဧၢ, လူလီၤန့ၢ်အီၤတၢ်ဆိၣ်ဂ့ၤလၢလၢပှဲၤပှဲၤန့ၣ်တက့ၢ်. ပျုၢ်ထီၣ်က့ၤပတၢ်မၤဘူၣ် ပာ်လီၤသးလၢကစၢ်စုပူၤလီၤ. လၢနဖိယ့ၣ်ၡူးခရံာ်မံၤဃ့နၤလီၤ ပၢ်ယွၤဧၢ, အၤမ့ၣ်. စံးဘျုးဘၣ်သရၣ်မုၣ်သရၣ်ဒီးဖံဖံသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်လီၤ. တချုးလၢပလဲၤလၢတၢ်ထုကဖၣ်အလၢပှဲၤဒံးဘၣ်ဒီး ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ် ဟါလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မးလၢတၢ်ခဲလၢာ်လီၤ. တၢ်အိၣ်သးဒ်လဲၣ်ဒ်လဲၣ် ပကစၢ်ယွၤ မ့ၢ်ကစၢ်ယွၤတဂၤလၢအတလဲၤသဒၣ်ပှၤနီတဘျီဘၣ်. အဃိန့ၣ် ပစံးဘျုးကစၢ်ယွၤဒိၣ်မးဒီးလၢဟါဒီးဆၢကတီၢ်နၣ်ရံၣ်အံၤန့ၣ် ပဝဲသ့ၣ်တဖၣ် ပအဲၣ်ဒိးပာ်ဖျါထီၣ်က့ၤတၢ်ထုကဖၣ်အဂ့ၢ်တနီၤ, လီၤဆီဒၣ်ဖဲပဘါထုကဖၣ် လီၤဆီဒၣ်တၢ်ပုၢ်ဒ့ခွါခုၣ်ဂ့ၤ, လၢမ့ၢ်တၢ်ပုၢ်ဒ့ခွါစီၤခုၣ်ဂ့ၤ, အဝဲပသ့ၣ်ညါလၢဘၣ်ဒိဘၣ်ထံး ခီဖျိလၢကဆီ မၤဘၣ်ဒိအီၤဘၣ်ဆၣ် မုၢ်လၢတစးဟံၣ်လံ, ဒီးတဘၣ်ဒိတုၤလၢအဃံအကွဲဘၣ်အဃိ ပစံးဘျုးကစၢ်ယွၤ ပသ့ၣ်နီၣ်ဘါထုကဖၣ် လၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးပသ့ၣ်နီၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ် တနံၤညါအံၤမုၢ်ယဲၢ်နံၤ ပအိၣ်ဒီးတၢ်ဒုးတၢ်အီၣ်တၢ်ထုကဖၣ် အဃိန့ၣ် ပကသ့ၣ်နီၣ်ဘါထုကဖၣ် ပှၤလၢကဟ့ၣ်ခီဟ့ၣ်နီၤတၢ် ပှၤလၢကမၤသကိးတၢ်, ဒီးဒုးပဝဲသ့ၣ်တဖၣ်လၢကဟံးန့ၢ်သးတၢ်ဂံၢ်တၢ်ဘါ, ဒီးဘါထုကဖၣ်လီၤဆီဒၣ်တၢ်လၢမုၢ်ယဲၢ်နံၤ ပအိၣ်ဒီးတၢ်ဒုးတၢ်အီၣ်တၢ်ထုကဖၣ်အံၤန့ၣ်တက့ၢ်. ဒီးတကးဒံးဘၣ် တနံၤညါအံၤမ့ၢ်စ့ၢ်ကီးဝဲဒၣ် အနီၢ်ဒုးကိးဘျီဒဲးန့ၣ် ပဝဲဒၣ်ပဟ့ၣ်ဝဲဒၣ်ကီၢ် လၢမ့ၢ်ကီၢ်ကဆီထံးလံာ်စီဆှံကၠိ, ကီၢ်ဆီထံးလံာ်စီဆှံကၠိမုၢ်နံၤဒီး ကီၢ်တီပူၤလံာ်စီဆှံကၠိမုၢ်နံၤန့ၣ် တသီဃီလီၤ. ဘၣ်ဆၣ်တနွံညါအံၤသ့ၣ် ကီၢ်ဆီထံးခဲက့ၤလၢသၢနွံတနွံ, မ့မ့ၢ်ကီၢ်တီပူၤန့ၣ် ခဲအိၣ်သကိးဘၣ်တနွံညါအံၤ, ဒီးအဝဲသ့ၣ်တဖၣ် ကဟဲလၢဂီၤခီတုၤလၢဟါခီလီၤ. တၢ်မ့ၢ်မုၢ်ဆ့ၣ်ဒီးဖိလံၤသ့ၣ်တဖၣ်အဃိန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီး လၢတၢ်ဂ့ၢ်တခါအံၤအဂီၢ်စ့ၢ်ကီးန့ၣ်တက့ၢ်. ဒီးတၢ်ဘိးဘၣ်သ့ၣ်ညါ ပဖိပလံၤလၢကနုာ်လီၤတၢ်ဒိးစံးဒိးဘျၢ, တနွံညါအံၤဖိပလံၤလၢကဒိးဘျၢထံသ့ၣ်တဖၣ် ကမ့ၢ်စ့ၢ်ကီး 9 နၣ်ရံၣ် ပကစၢ်သိၣ်လိအီၤန့ၣ်လီၤ. အဂ့ၢ်ဒ်လဲၣ် မုၢ်ယဲၢ်နံၤတၢ်ဒုးတၢ်အီၣ်အဃိန့ၣ် ပကသိၣ်လိမုၢ်လွံၢ်နံၤတသီ မုၢ်ဃုနံၤတသီ, အဃိန့ၣ် ပဖိလၢကနုာ်လီၤတၢ်ဒိးစံးဒိးဘျၢသ့ၣ်တဖၣ် ပကပာ်သူၣ်ပာ်သး ကမ့ၢ်စ့ၢ်ကီး 9 နၣ်ရံၣ် ပကအိၣ်ဒီးတၢ်သိၣ်လိန့ၣ်လီၤ. ဒီးပဝဲသ့ၣ်တဖၣ် ပသ့ၣ်နီၣ်လီၤလီၤဆီဆီ ဒီးပဝဲသ့ၣ်တဖၣ် ပက တၢ်န့ၣ် ပဘါထုကဖၣ်ဒုး ပဘါထုကဖၣ်နာ်က့လီၤ. ပဝဲသ့ၣ်တဖၣ်မ့ၢ်ဘၣ်ကစၢ်ယွၤအသးဒီး ပအဲၣ်ဒိးမၤဂ့ၤထီၣ်က့ၤအီၤ, ပတၢ်ဘါယွၤကၠိ သုမ့ၢ်ပာ်သူၣ်ပာ်သး ပတၢ်အိၣ်နံၤအနံၣ် 20 ဘျဲၣ်လံဘျီအပူၤသ့ၣ်တဖၣ် ဘါထုကဖၣ် ပနာ်ကစၢ်ကမၤတၢ်လီၤ. အဂ့ၢ်ဒ်လဲၣ်ကစၢ်ယွၤအတၢ်လီၤ. ပအဲၣ်ဒိးမၤဂ့ၤထီၣ်က့ၤဝဲဒၣ် ပတၢ်ဘါယွၤကၠိ အခီပလၢ်အိၣ်ကနၣ်ခါတခါအံၤ ပအဲၣ်ဒိးမၤဂ့ၤထီၣ်က့ၤတစဲး, ဘၣ်မနုၤအဃိ သ့ၣ်ဖးတနီၤသ့ၣ်ဖး အိၣ်ဒီးအပူၤတနီၤအိၣ်အဃိသတးန့ၣ် သ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ဂ့ၢ်တခါအံၤအဂီၢ်စ့ၢ်ကီးန့ၣ်တက့ၢ်. ဒီးပကဘါထုကဖၣ်လီၤလီၤဆီဆီ ပစံးဘျုးက့ၤဒီပုၢ်ဝဲၢ်သ့ၣ်တဖၣ်လီၤလီၤဆီဆီ လၢတနံၤအံၤတၢ်ထုကဖၣ်ဆ့ဝဲဒၣ် 3 လါတဘျီ, ဒီပုၢ်ဝဲၢ်လၢနုာ်လီၤတၢ်ထုကဖၣ် 3 လါတဘျီသ့ၣ်တဖၣ် ကိးဂၤဒဲး, ဒီးပှၤကနုာ်လီၤဒံး ဒီးကဝံၤဝဲဒၣ်လၢဂၤခီ 7 နၣ်ရံၣ်လီၤအဃိန့ၣ် ပှၤလၢနုာ်လီၤတၢ်ထုကဖၣ်ကိးဂၤဒဲး ပစံးဘျုးအီၤ ဒီးဒိၣ်တဒါညါအံၤ သးခုလၢပထံၣ်ဘၣ်ပခိၣ်ပနၢ်သ့ၣ်တဖၣ် လၢတီခိၣ်မဲာ်ပှၤလၢတၢ်ဘူၣ်တၢ်ဘါ စံးဘျုးဘၣ်ဝဲသ့ၣ်ကိးဒံနီၢ်ဂၤဒဲး, ဒီးပသးခုလၢပဝဲသ့ၣ်တဖၣ်ပအိၣ်ဒီး တနံၤညါအံၤတၢ်စံးဘျုးစံးဖှိၣ် ပဘါသကိးယွၤပျီမးပျီတနံၤညါအံၤနီၤ, အဃိန့ၣ် ပအိၣ်စ့ၢ်ကီးဒီး ပသရၣ်သမါသ့ၣ်တဖၣ်လၢဟဲ ဟ့ၣ်ခီဟ့ၣ်နီၤတၢ်ဒီးတနီၤက့ၤ, အဃိပသ့ၣ်နီၣ်ဘါထုကဖၣ်လၢအဝဲသ့ၣ်တၢ်လဲၤတၢ်က့ၤ လီၤဆီဒၣ်တၢ်မၤသရၣ်ဖီဝါဒိၣ် အဝဲဒၣ်ဘၣ်လဲၤပျးဝဲဒၣ်အမဲာ်ချံ, အဃိပသ့ၣ်နီၣ်ဘါထုကဖၣ်လၢဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. န့ၣ်အမ့ၢ်တၢ်လၢပအဲၣ်ဒိးပာ်ဖျါ ညါသရၣ်မုၣ်မူဝဲ အဝဲဒၣ်ဒ်ဟဲကူစါသးမၤကတနွံပထံၣ်ဘါယွၤလီၤ. ဘၣ်ဆၣ် ပမၢအဆၢတၢ်ဘါ ယသးအိၣ်တပျီၢ်ဘၣ် တၢ်ကိၢ်အူသးဒီဂၤ လၢခံအမဲာ်အယုၢ်ဟံၣ်ဘၣ်အီၤ ဒီပျိာ်ဒီတဘ့ၣ်လီၤ. အဃိပသ့ၣ်နီၣ်ဘါထုကဖၣ်လၢဝဲဒၣ်အဂီၢ်စ့ၢ်ကီး, ဒီးပှၤနီၣ်သိလ့ၣ်ကိးၡ့ကၠံ တနံၤညါအံၤတထံၣ်ဘၣ်ကိးၡ့ကၠံ နီၣ်သိလ့ၣ် ထံၣ်ဘၣ်လၢကိးထိၣ်ဖိ တဝဲတဲသးလဲၤကိးၡ့ကအုပသ့ၣ် လီၤယတၢ်မိၣ်ထံၣ်အသးကိးၡ့ကၠံမ့ၢ်ကအုအီၤဒ်လဲၣ် ယလဲၤကွၢ်န့ၣ် အနၢ်တခီညီဖိသ့ၣ်ဖးဒိၣ်ကံ အဃိန့ၣ် အဝဲဒၣ် ပှၤညံစၢ်တဲခံ ပှၤဘၣ်တၢ်ဆါတခါအံၤ အါတက့ၢ်ပှၤဖံအဖံထီၣ်ဒီးပှၤညီ အဃိပသ့ၣ်နီၣ်ဘါထုကဖၣ် ပဝဲၢ်ခွါကိးၡ့ကၠံ ဟးဒံးဟးထီၣ်က့ၤလီၤလံ ဘၣ်ဆၣ်တၢ်ဘၣ်တမုာ်ဒံးဘၣ် သ့ၣ်နီၣ်ဘါထုကဖၣ်စ့ၢ်ကီး လၢဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်မ့ၢ်တၢ်လၢပအဲၣ်ဒိးပာ်ဖျါထီၣ်တၢ်ထုကဖၣ် ဖဲပဘါထုကဖၣ် ဒီးဖဲပဝဲသ့ၣ်တဖၣ်ပအိၣ်လၢဟံၣ်လၢဃီမ့ၢ်ပသ့ၣ်နီၣ်လိာ်သးလၢတၢ်ထုကဖၣ် လီၤလီၤဆီဆီအံၤန့ၣ်တက့ၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်သရၣ်ဒိၣ်လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ်မ့ၢ်ဂ့ၤ တၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. ဒီးပှၤလၢကဃ့ဘါထုကဖၣ်လၢပှဲၤန့ၣ် မ့ၢ်ဝဲဒၣ် ပသရၣ်မုၣ်လီၤရၣ်ထူန့ၣ်လီၤ. အဆိန့ၣ် စံးဘျုးဘၣ်ကစၢ်ယွၤဒိၣ်မးလီၤ. ဒ်သိးပဃ့ထံၣ်အီၤအသိး ပတၢ်ဘူၣ်တၢ်ဘါအံၤ လဲၤသးဂ့ၤဘၣ် စံးဘျုးဘၣ်ကစၢ်ယွၤ ဒ်သိးစံးဘျုးဘၣ်စ့ၢ်ကီး ပသရၣ်လၢဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါမ့ၢ်ဂ့ၤ ခဲကလၢတၢ်ထုကဖၣ်လၢသရၣ်မုၣ်ကဆှၢပှၤလၢပှဲၤမ့ၢ်ဂ့ၤ စံးဘျုးဘၣ်အီၤ ဒီးသရၣ်မုၣ်သ့ၣ်တဖၣ် လၢမၤသကိးတၢ်ကိးဒံကိးနီၢ်ဂၤလၢတၢ်သူၣ်ဝံၣ်သးဆၢဖီခိၣ်သ့ၣ်တဖၣ်မ့ၢ်ဂ့ၤ ဒီးဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ ဒီးပပုၢ်ဒ့မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲး ဒိးန့ၢ်ပှၤတၢ်ဂီၤ ပစံးဘျုးဘၣ်အဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်လီၤ. အဒိၣ်အါဒုးစံးဘျုးဘၣ် ယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲး ဘူၣ်သကိးဘါသကိးဒီးတၢ်ဒီးပှၤ လၢတၢ်လီၢ်ကိးပူၤဒဲးမ့ၢ်ဂ့ၤ လၢသရိာ်စိမိၤပူၤသ့ၣ်တဖၣ်မ့ၢ်ဂ့ၤ စံးဘျုးဘၣ်ကိးဒံကိးနီၢ်ဂၤဒဲးန့ၣ်လီၤ. ဒီးပစံးဘျုးဆိစ့ၢ်ကီး ပသရၣ်ဒိၣ်လၢကကကဆိၣ်ဂ့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ဒီးတချုးလၢပလဲၤလၢတၢ်ထုကဖၣ်အဆၢကတီၢ်ဒံးဘၣ်ဒီး ပကသးဝံၣ် တၢ်ထုကဖၣ်အဆၢကတီၢ်တဆၢ မ့ၢ်ဝံၤပသရၣ်မုၣ်ကဆှၢပှၤလၢတၢ်ထုကဖၣ် ပကဆီၣ်ထွဲအီၤလၢဒိကနၣ်စၢ်ဧိၤ ဒီးပသရၣ်ဒိၣ် ဟ့ၣ်ပှၤတၢ်ဆိၣ်ဂ့ၤပျၢ်န့ၣ်လီၤ. လၢတၢ်သးတဖျၢၣ်ဃီ ပကဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤ မုၢ်ဝဲလီၤထူလီၤယိာ်တၢ်အဲၣ်ပၢ်ဧၢ, နအဲၣ်ပှၤ နဆိၣ်ဂ့ၤပှၤ နမၤဂ့ၤပှၤအါမး, နတၢ်ဆိၣ်ဂ့ၤသ့ၣ်တဖၣ် ပဂံၢ်ထီၣ်အီၤတလၢာ်ဘၣ်. ပဟ့ၣ်ဆၢက့ၤတထီၣ်ဘးဘၣ်. ပကမ့ၢ်နဖိသ့ၣ်တဖၣ်လၢသ့ၣ်ညါဆၢနဘျုး, စံးဘျုးမၤလၤမၤကပီၤကစၢ်အမံၤလၢပတၢ်အိၣ်မူပူၤထီဘိကသ့, ဆိၣ်ဂ့ၤဘၣ်န့ၣ်တက့ၢ်. လီၤဆီဒၣ်တၢ်တနံၤအံၤ အိၣ်ဒီးပသရၣ်သးဒံးဟံၣ်ဖိဃီဖိ, တၢ်စံးဘျုးစံးဖှိၣ် တၢ်ဘူၣ်တၢ်ဘါ ဃုာ်ဒီးဖိခွါဖိလၢကလုၢ်န့ၢ်နုာ်အိၣ်ဖျဲၣ်ဆၢက့ၤ, ဃုာ်ဒီးပှၤသုးလီၢ်သုးကျဲသ့ၣ်တဖၣ်, ဘၣ်သုးလီၢ်သုးကျဲပှဲၤထီၣ်သၢနံၣ်ဒီး အိၣ်ဒီးတၢ်သးခုတၢ်စံးဘျုးယွၤဒီးတနံၤအံၤ, ပဘါသကိးဘၣ်တၢ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပှဲၤဒီးကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်အဃိ, ပစံးဘျုးကစၢ်လီၤ. တၢ်ဘူၣ်တၢ်ဘါဝံၤဒီးသရၣ်သမါတနီၤက့ၤဆူအလီၢ်အကျဲ, အတၢ်အိၣ်ဖှိၣ်ဒၣ်ဝဲစုာ်စုာ်န့ၣ်လီၤ. အတၢ်ဟဲကစၢ်ဆှၢအီၤအသိး, အတၢ်က့ၤစ့ၢ်ကီးကစၢ်ကဆှၢအီၤ, ကက့ၤဘၣ်ပှဲၤအံၤပဘါပူၤဒုၣ်ပူၤဒါ, ပှဲၤဒီးတၢ်သးခုတၢ်စံးဘျုးယွၤ, ကက့ၤထံၣ်လိာ်ဘၣ်သးဒီးဒူသဝီတၢ်အိၣ်ဖှိၣ်ဟံၣ်ဖိဃီဖိ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဂၤဒဲးကသ့ဆိၣ်ဂ့ၤဘၣ်န့ၣ်တက့ၢ်. ဒ်သိးပသ့ၣ်ညါဘၣ်လၢ သရၣ်မုၣ်ဒိၣ်ဖီဝါဒိၣ်အနီၢ်ကစၢ်ဒၣ်ဝဲ အိၣ်ဒီးတၢ်တိာ်လၢကဒိးပၠးအသးလၢတၢ်ဆူးတၢ်ဆါအဂီၢ်စ့ၢ်ကီး, ကစၢ်သးဘိကကတဲာ်ကတီၤန့ၢ်တၢ်လၢအဂီၢ်အဂ့ၤကတၢၢ်, ကထံၣ်လိာ်အသးလီၤကသံၣ်သရၣ်လၢအဂ့ၤ, ဒီးကဒိးပၠးဘၣ်အသးဂ့ၤဂ့ၤဘၣ်ဘၣ်, ဒီးကအိၣ်ဆူၣ်အိၣ်ချ့လၢနီၢ်ခိနီၢ်သး ဒ်မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤလၢတၢ်သးခုကစီၣ်အတၢ်ဖံးတၢ်မၤအသိး, ခါဆူညါနကဆိၣ်ဂ့ၤဒံးအီၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကပှဲၤဒီးတၢ်ကူၣ်ဘၣ်ကူၣ်သ့အသီအထီအဒိၣ်ယိာ်အလၢအပှဲၤ, ခီဖျိပသရၣ်မုၣ်ဒိၣ်တဂၤဟ့ၣ်လီၤနီၢ်ခိနီၢ်သးအဃိ, တၢ်မူထီၣ်ဂဲၤထီၣ်တၢ်ဒိၣ်ထီၣ်ထီထီၣ်သ့ၣ်တဖၣ်ကအိၣ်ထီၣ်ဝဲ, ကစၢ်ယွၤအလၤကပီၤကအိၣ်ဖျါထီၣ်ဝဲ, ပှၤလၢတသ့ၣ်ညါဒံးကစၢ်ခရံာ်ကထံၣ်သ့ၣ်ညါက့ၤကစၢ်လၢအုၣ်က့ၤခီၣ်က့ၤတဂၤနီၢ်နီၢ်ကသ့, ဆိၣ်ဂ့ၤဘၣ်န့ၣ်တက့ၢ်. ဒ်အသိးတဟါအံၤ ပအိၣ်ဒီးမုၢ်သၢနံၤတၢ်ထုကဖၣ်တၢ်ဘါ, ဒီးပနၢ်ဟူဘၣ်ကစၢ်ယွၤအကလုၢ်ကထါ လၢပကဘၣ်ဘါထုကဖၣ်တၢ်, ဒီးတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. တဟါအံၤ တၢ်ကစီၣ်ကမူလၢပသးပူၤ ပကစိာ်မူအီၤလၢပတၢ်အိၣ်မူခါဆူညါ, ဒ်သိးနကဆိၣ်ဂ့ၤဘၣ်ဒံးပသရၣ်လၢဟ့ၣ်ခီနီၤလီၤကစၢ်ယွၤအကလုၢ်ကထါ, အဝဲအိၣ်ဒီးအဟံၣ်အဃီ, အိၣ်ဒီးခရံာ်တၢ်အိၣ်ဖှိၣ်, ဒီးဒူဖိသဝီဖိတၢ်အိၣ်ဖှိၣ်ဖိ, ခီဖျိဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်အဃိ အဝဲသ့ၣ်ဘၣ်သုးလီၢ်သုးကျဲ ဘၣ်အိၣ်ပြံအိၣ်ပြါ လၢတၢ်လီၢ်အဂုၤအဂၤသ့ၣ်တဖၣ်န့ၣ်လီၤ. ဖဲအိၣ်ဝဲဆိးဝဲတပူၤလၢ်လၢ်န့ၣ်, သ ကစၢ်ကအိၣ်ဃုာ်ဒီးအီၤ, ကစၢ်ကဆိၣ်ဂ့ၤအီၤ, ဒီးအဝဲသ့ၣ်တဖၣ် မ့ၢ်အိၣ်ယံၤလၢနီၢ်ခိသနာ်က့ လၢသူၣ်လၢသးလၢတၢ်ထုကဖၣ် ကအိၣ်ဘူးလီၤအသးထီဘိကသ့ ဆိၣ်ဂ့ၤဘၣ်သရၣ် ဒီးဟံၣ်ဖိဃီဖိဒူၣ်ဖိထၢဖိ ဒူၣ်ဖိသဝီဖိတၢ်အိၣ်ဖှိၣ်ဖိကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ကတီၢ်အံၤဒ်မ့ၢ်တၢ်ထုကဖၣ်အဆၢကတီၢ်အသိး ပသးအိၣ်ဃံးတၢ်ဆူကစၢ်သးဘိအိၣ် လၢပတၢ်အလိၣ်သ့ၣ်တဖၣ်န့ၣ်လီၤ. အဆိပျၢ်ကလီကွံာ်က့ၤပတၢ်ဟ့ၣ်စၢ်ဘါစၢ်သ့ၣ်တဖၣ် တူၢ်လိာ်ဒိကနၣ်ပတၢ်ထုကဖၣ်ကတီၢ်နၣ်ရံၣ်အံၤန့ၣ်တက့ၢ်. အဆိပအိၣ်သ့ၣ်နီၣ်ဘၣ် ပှၤမုၣ်ကမဲဖိၣ်ဃဲ ပှၤဖှီၣ်ဖိယာ်ဖိ ပှၤဘၣ်နးဘၣ်ဖှီၣ် ပှၤဘၣ်မိၢ်ဘၣ်မး ပှၤဃ့ၢ်မူဟးဖျိး ပှၤဘၣ်ကီဘၣ်ခဲ ပှၤဘၣ်ဆူးဘၣ်ဆါ ပှၤဘၣ်တၢ်စၢဃာ် ပှၤလိၣ်ဘၣ်နတၢ်မၤစၢၤအိၣ်ဝဲဒၣ်အါမး ပတထံၣ်ပတသ့ၣ်ညါ ပမၤစၢၤတသ့ဘၣ်. ပအိၣ်သ့ၣ်နီၣ်လၢတၢ်ထုကဖၣ်န့ၣ်လီၤ. ဒ်ကစၢ်သးဘိဆိၣ်ဂ့ၤတ့ၢ်လံ ထိၣ်ဖိလံၣ်ဖိလၢမူဖးဖီ တကူးဘၣ်တၢ် တပာ်ဖှိၣ်ဘၣ်တၢ်ဘၣ် အီၣ်ကူၣ်အီပှဲၤသူၣ်ဖှံသးညီထီဘိအသိး နကဆိၣ်ဂ့ၤဘၣ်နဖိမုၣ်ဖိခွါလၢအလိၣ်ဘၣ်တၢ်မၤစၢၤဒ်ထိၣ်ဖိလံၣ်ဖိလၢမူဖးဖီအသိးကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်သိးပအိၣ်သ့ၣ်နီၣ်ဘၣ်ဒ်လံာ်စီဆှံကၠိ တီၤကၠိသ့ၣ်တဖၣ်စးထီၣ်လံ မၤလိတၢ်လံ ဆိၣ်ဂ့ၤဘၣ်ကၠိခိၣ်ကၠိနၢ် ကၠိသရၣ်သရၣ်မုၣ်ဒီးကၠိဖိမုၣ်ခွါကိးဂၤဒဲးလၢ တၢ်မၤလိအပူၤ ကပှဲၤဒီးတၢ်ဂံၢ်တၢ်ဘါ ကအိၣ်ဒီးတၢ်အဲၣ်တၢ်ကွံ ကပူၤဖျဲးဒီးတၢ်ဆူးအဆါသီ တၢ်ဘၣ်ဒိဘၣ်ထံး တၢ်လ့တၢ်ပစီ တၢ်တြီမၤတံာ်တာ်အကလုာ်ကလုာ် ကၠိဖိကိးဂၤဒဲးကမ့ၢ်ဖိမုၣ်ဖိခွါလၢနၢ်လိၤသးဆး ဒိကနၣ်သရၣ်သမါအကလုၢ် ဒီးကအဲၣ်တၢ်ကူၣ်ဘၣ်ကူၣ်သ့ ကအဲၣ်ဖးလံာ်ဖးလဲၢ် ဒီးဒ်မ့ၢ်ကၠိဖိသ့ၣ်တဖၣ်အသိး တနီၤမ့ၢ်ဖိသၣ် တနီၤမ့ၢ်ပှၤသးစၢ်သ့ၣ်တဖၣ်န့ၣ်လီၤ. ခ့ခါဆၢကတီၢ်အံၤ တၢ်လ့တၢ်ပစီ တၢ်ကွဲန့ၢ်လွဲန့ၢ်ကျဲအိၣ်ဝဲဒၣ်အါမးလၢ ကမၤလီၤရၢၢ်လီၤစဲၣ် ကၠိဖိသ့ၣ်တဖၣ်အတၢ်အိၣ်မူအသကဲးပဝး အတၢ်မၤလိမၤဒိးသ့ၣ်တဖၣ်န့ၣ်လီၤ. ကၠိဖိသ့ၣ်တဖၣ်အံၤ မ်အသုတလူၤဖဲအသးမၤဖဲအသးတဂ့ၤ ကပာ်စီဆှံအနီၢ်ခိနီၢ်သး ကနီၤဖးတၢ်ဂ့ၤတၢ်အၢ ကဟးဆှဲးတၢ်အၢတၢ်သီ ကသ့ဒိကနၣ်မိၢ်ပၢ်သရၣ်သမါအကလုၢ် ဒီးတနံၤဘၣ်တနံၤ တတီၤဘၣ်တတီၤ ကဖျိထီၣ်ဘၣ်ဝဲ မုၢ်တနံၤကမ့ၢ်ပှၤကူၣ်ဘၣ်ကူၣ်သ့ ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဟံၣ်ဖိဃီဖိအဂီၢ် လၢဒူသဝီတၢ်အိၣ်ဖှိၣ်အဂီၢ် လၢပပှၤကလုာ်အဂီၢ် လၢထံကီၢ်အဂီၢ် အဒိၣ်ကတၢၢ်လၢကစၢ်ယွၤအလၤကပီၤအဂီၢ် ဆိၣ်ဂ့ၤဘၣ်ကၠိဖိမုၣ်ခွါကိးဂၤဒဲးလၢတၢ်မၤလိမၤဒိးအပူၤန့ၣ်တက့ၢ်. ဒ်သိးပအိၣ်သ့ၣ်နီၣ်ဘၣ်ဒ် ပှၤလဲၤဖံးလဲၤမၤတၢ်လၢထံဂုၤကီၢ်ဂၤအိၣ်ဝဲဒၣ်အါမးန့ၣ်လီၤ. တနီၤလၢအိၣ်လၢဆိးလၢထံဂုၤကီၢ်ဂၤ, တနီၤလၢထံဆၢကီၢ်ဆၢဘၣ်လၢဃုဖံးဃုမၤတၢ်, ပၢ်ဧၢ, နကအိၣ်ဃုာ်ဒီးနဖိသ့ၣ်တဖၣ်အံၤ ဖဲအလဲၤတၢ်တပူၤလၢ်လၢ် ကပာ်ဒိၣ်ကစၢ်ယွၤ, ကလဲၤတၢ်လၢကစၢ်ယွၤအဂံၢ်အဘါ, ကနီၤဖးတၢ်ဂ့ၤတၢ်အၢ, ကဟးဆှဲးတၢ်အၢတၢ်သီ, ကပာ်စီဆှံအနီၢ်ခိနီၢ်သး, ဒီးအစုထံၣ်တၢ်ဖံးတၢ်မၤလဲၤဖံးမၤဝဲတမံၤလၢ်လၢ်, ကလဲၤသးအဂ့ၢ်အဂီၢ်, ကဘၣ်လီၢ်ဘၣ်စး, ကဘၣ်ဘျီးဘၣ်ဒါဝဲ, ဒီးတၢ်ဖံးတၢ်မၤအခိၣ်နၢ်, တၢ်ဖံးတၢ်မၤကစၢ် ကအဲၣ်ဘၣ်အီၤ, ကပာ်ဂံၢ်ပာ်ဘါ, ကမုၢ်လၢ်ကအံးထွဲကွၢ်ထွဲ, ကမၤဂ့ၤမၤဘျုးအီၤ, ပှၤဖံးတၢ်မၤတၢ်ဖိကိးဂၤဒဲးစ့ၢ်ကီး ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်သးတဖျၢၣ်ဃီလၢတၢ်ဖံးတၢ်မၤအလီၢ်ပူၤ, ဖဲအိၣ်ဝဲဆိးဝဲအပူၤ, ဒီးကပာ်ဒိၣ်ကစၢ်ယွၤလၢအဝဲသ့ၣ်အတၢ်အိၣ်မူပူၤကိးဂၤဒဲးကသ့ဆိၣ်ဂ့ၤဘၣ်န့ၣ်တက့ၢ်. ကစၢ်အဖိသ့ၣ်တဖၣ်အံၤ ဘၣ်အိၣ်ယံၤဒီးဒူသဝီတၢ်အိၣ်ဖှိၣ်ထံကီၢ်သနာ်က့, ကသ့ၣ်ညါဝဲဒၣ်လၢကစၢ်ယွၤအိၣ်ဘူးဒီးအီၤ, ဒီးကစၢ်ယွၤကဆိၣ်ဂ့ၤအီၤ, ကစၢ်ကဘိၣ်ဘံအီၤလၢကစၢ်ခရံာ်အသွံၣ်စီဆှံ, ကစၢ်ယွၤမူခိၣ်ကလူးကသူၣ်ဒဲဝးတရံးအီၤ, ဒီးကပှဲၤဒီးကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်ဒီး, ကပလၢၢ်ဘၣ်နတၢ်အဲၣ်, ကအုၣ်ဘၣ်သးလၢနဂ့ၢ်, ကစံးဘျုးစံးထီၣ်ပတြၢၤ မၤလၤမၤကပီၤဘၣ်ကစၢ်အမံၤအဂီၢ်, ဆိၣ်ဂ့ၤဘၣ်န့ၣ်တက့ၢ်. ပအိၣ်သ့ၣ်နီၣ်ဘၣ်ဒ်ထံဖိကီၢ်ဖိသ့ၣ်တဖၣ်စ့ၢ်ကီး ဘၣ်ဃုဖံးဃုမၤတၢ်, တနီၤလၢကစၢၢ်ခိၣ်ကလိကျါ, တနီၤလၢသ့ၣ်ခိၣ်ပှၢ်လၢ်ကျါ, ဒီးတနီၤလၢကသ့ၣ်ကဆီတၢ်ဖံးတၢ်မၤ, တနီၤဘၣ်ကျီသ့ၣ်ကျီဝၣ် ဘၣ်ဖံးတၢ်မၤတၢ်လၢတၢ်သံကဒုကစၢၢ်ကဆူး တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီ တၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ်လီၤ. နဖိသ့ၣ်တဖၣ်လၢတၢ်ဖံးတၢ်မၤအပူၤ, မ်သုတသးပ့ၤနီၣ်ကစၢ်ယွၤတဂ့ၤ, ကပာ်ဒိၣ်ကစၢ်ယွၤ, ကလဲၤတၢ်လၢကစၢ်ယွၤအဂံၢ်အဘါ, ကမၤနၢၤကွံာ်တၢ်ကွၢ်ဆၢၣ်မဲာ်ခဲလၢာ်, အတၢ်မုၢ်လၢ်အတၢ်လိၣ်ခဲလၢာ်ကလၢပှဲၤဆိၣ်ဂ့ၤဘၣ်န့ၣ်တက့ၢ်. ကစၢ်အဖိတနီၤနီၤ မၤတၢ်လၢပဒိၣ်ပှၤတၢ်ဖံးတၢ်မၤ, တနီၤလၢကိးမုၢ်နံၤအတၢ်ဖံးတၢ်မၤ, တနီၤနီၤလၢတၢ်သိၣ်လိနဲၣ်ယူၤ, တနီၤလၢနီၢ်ကစၢ်တၢ်ဖံးတၢ်မၤ, တနီၤတၢ်ဆါတၢ်ပှ့ၤတၢ်ဖံးတၢ်မၤ, တနီၤတၢ်သူၣ်တၢ်ဖျး, တနီၤတၢ်ဘူၣ်အီၣ်ဘူၣ်အီဆၣ်ဖိကီၢ်ဖိ, ကစၢ်အဖိသ့ၣ်တဖၣ်အံၤ ဘၣ်လုၢ်အီၣ်သးသမူလၢ ဘၣ်ထွဲဒီးအီၤသ့ၣ်တဖၣ်န့ၣ်လီၤ. ကစၢ်ကဆိၣ်ဂ့ၤဘၣ်ကစၢ်အဖိသ့ၣ်တဖၣ်အံၤ, ဃုထီၣ်ဖးလီၤတၢ်တမံၤလၢ်လၢ် ကမ့ၢ်ဝဲဒၣ်တၢ်ဘၣ်ကစၢ်ယွၤအသး, ဒ ဒီးတၢ်ဖံးတၢ်မၤခဲလၢာ်ကလဲၤသးအဂ့ၢ်အဂီၢ် ကဘၣ်လီၢ်ဘၣ်စး ကဘၣ်ဘျီးဘၣ်ဒါဝဲ, ကပၢဖျၢၣ်ဒီး တၢ်လ့တၢ်ပစီတၢ်တြီမၤတံာ်တာ်အကလုာ်ကလုာ် ကိးဂၤဒဲးကသ့ဆိၣ်ဂ့ၤဘၣ်န့ၣ်တက့ၢ်. ဒ်သိးပအိၣ်သ့ၣ်နီၣ်ဘၣ်ဒံး ကစၢ်ဖိမုၣ်ဖိခွါတနီၤနီၤလုၢ်ဖဲအသး မၤဖဲအသးဒီးသးပ့ၤနီၣ်ကစၢ်ယွၤ, ဒီးဟဲကတတုၤဆူတၢ်ဘါယွၤသရိာ်အိၣ်ဝဲဒၣ်အမး, နကဘှီဘၣ်မၤလိက့ၤနဖိသ့ၣ်တဖၣ်အတၢ်အိၣ်မူ, နကဒုးလဲလိာ်က့ၤအသး, ဒီးနဖိသ့ၣ်တဖၣ်အံၤ ကဃုထံၣ်သ့ၣ်ညါလီၤက့ၤအသး, ကအိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်ဒီးက့ၤတုၤဆူနခီၣ်ထံးမဲာ်ညါ, လၢတၢ်ပီၢ်ယၢ်လီၤက့ၤသးနီၢ်နီၢ်ကသ့ဆိၣ်ဂ့ၤဒီးဆှၢလၢ်ဘၣ်နဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ပအိၣ်သ့ၣ်နီၣ်ဘၣ်ဒံး တလါအံၤ ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ကိးဂၤဒဲး နံၤအိၣ်ဖျဲၣ်ဆၢက့ၤ ကဟဲစိာ်န့ၢ်အီၤတၢ်ဃူတၢ်မုာ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤ တၢ်သးခု ကချုးန့ၢ်ကဒီးဒံးနံၤအိၣ်ဖျဲၣ်ဆၢက့ၤအဂီၢ်သ့ၣ်တဖၣ်အဂီၢ်ကသ့ ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါကိးဂၤဒဲးလၢချုးန့ၢ်နံၤအိၣ်ဖျဲၣ်ဆၢက့ၤတလါအံၤ သ့ၣ်တဖၣ်န့ၣ်တက့ၢ်. ပအိၣ်သ့ၣ်နီၣ်ဘၣ်ဒံး တလါအံၤပှၤလၢချုးန့ၢ် နံၤသးခု တၢ်ဒိးတ့ဒိးဖျီအသးသ့ၣ်တဖၣ်အံၤစ့ၢ်ကီး, နံၤသးခုကဟဲစိာ်န့ၢ်အီၤတၢ်ဃူတၢ်မုာ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤ, ကသူၣ်ထီၣ်ဘၣ်ခရံာ်ဖိဟံၣ်ဖိဃီဖိသ့ၣ်တဖၣ်လၢအမုာ်, ယၤဒီးယပှၤဟံၣ်ဖိ ပကမၤယွၤအတၢ်မၤအသိး, ခရံာ်ဖိဟံၣ်ဖိဃီဖိကိးဒူၣ်ဒဲး ကမၤကစၢ်ယွၤအတၢ်ဖံးတၢ်မၤ, ဖဲတၢ်သ့တၢ်လၢ်လဲၤအိၣ်ဒီးအီၤကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ပအိၣ်သ့ၣ်နီၣ်ဘၣ်ဒံး တနံၤအံၤဒ်ပသရၣ်ဒိၣ်ပာ်ဖျါတ့ၢ်လံတၢ်ထုကဖၣ်အဂ့ၢ်သ့ၣ်တဖၣ်န့ၣ်လီၤ. စီၤခူၣ်ဂ့ၤ အနီၢ်ကစၢ်ဒၣ်ဝဲပနၢ်ဟူဘၣ်လၢ အဝဲဘၣ်ဒိဒီးကဆီဒီးဘၣ် အိၣ်လၢတၢ်ဆါဟံၣ် တဘၣ်ဒိမုာ်မုာ် ဒိၣ်ဒိၣ်မုၢ်မုၢ်အဃိ ပစံးဘျုးကစၢ်လီၤ. ကသံၣ်ဖီၣ်လၢဘၣ်တၢ်စူးကါအီၤ, ဘၣ်တၢ်ကူစါယါဘျါအီၤခဲလၢာ် ကဘၣ်လီၤဒီးတၢ်ဆူးတၢ်ဆါ ကအိၣ်ဆူၣ်အိၣ်ချ့ထီၣ်က့ၤဝဲ, ဒီးကဟဲက့ၤလီၤဘၣ်လၢတၢ်ဆါဟံၣ်, ဒီးတၢ်ဖံးတၢ်မၤလၢအဘၣ်ထွဲဒီးအီၤကမၤဘၣ်က့ၤဝဲပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပှဲၤဒီးတၢ်သးခုတၢ်စံးဘျုးယွၤကသ့ ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိး တနွံအံၤ ခရံာ်တၢ်အိၣ်ဖှိၣ်အိၣ်ဒီးတၢ်ဒုၣ်တၢ်အီၣ်တသီန့ၣ်လီၤ. ပၢ်ဧၢ, ကစၢ်အဖိသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. အဃိသတးဒီးကပာ်စီဆှံအနီၢ်ခိနီၢ်သး တသီအတီၢ်ပူၤ ကဟဲပာ်စီဆှံအနီၢ်ခိနီၢ်သး ကတုၤဝဲဒၣ်အဂီၢ်, ပၢ်ဧၢ, ဆိၣ်ဂ့ၤဒီးဆှၢလၢ်ဘၣ် နဖိမုၣ်ဖိခွါကိးဂၤဒဲး လၢမုၢ်ယဲၢ်နံၤ တၢ်ဒုၣ်တၢ်အီၣ်တသီ ကမၤဃံမၤလၤ မၤလၤမၤကပီၤ, ဒီးရ့လိာ်မုာ်လၢၤဘၣ်အသး အဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. ပှၤဘၣ်မူဘၣ်ဒါလၢကဟ့ၣ်ခီနီလၢကစၢ်ယွၤအကလုၢ်ကထါလၢတၢ်ဒုၣ်တၢ်အီၣ် အဆၢကတီၢ် တၢ်ထုကဖၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ကကဲထီၣ်သးအတၢ်ဂံၢ်တၢ်ဘါ, ဒီးကကဲထီၣ်မၤတၢ်သူၣ်မံသးမုာ်တၢ်သးခုလၢပှၤကိးဂၤဒဲးအဂီၢ်ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. တနွံအံၤ မ့ၢ်ဝဲဒၣ်ပကူကီၢ် ပကူလံာ်စီဆှံကၠိအမုၢ်နံၤစ့ၢ်ကီးန့ၣ်လီၤ. တနွံအံၤ ကၠိခိၣ်ကၠိနၢ် ကၠိသရၣ်သရၣ်မုၣ် ကၠိဖိသ့ၣ်တဖၣ်ကဟဲအိၣ်သကိး ခရံာ်တၢ်အိၣ်ဖှိၣ်တဖုအံၤစ့ၢ်ကီးန့ၣ်လီၤ. တနွံအံၤတၢ်ရဲၣ်တၢ်ကျဲၤ စးထီၣ်လၢမုၢ်ဂီၤတုၤလၢမုၢ်ဟါ, ဒီးတၢ်ကစီၣ်တၢ်ထုကဖၣ်တၢ်သူၣ်ဝံၣ်သးဆၢခဲလၢာ် ကဟဲခီဖျိကစၢ်ယွၤအသးမုာ်စီဆှံနီၢ်နီၢ်ဒၣ်ဝဲ, ကကဲထီၣ်သးအတၢ်ဂံၢ်တၢ်ဘါလၢ ပှၤလၢဟဲဘူၣ်ထီၣ်ဘါထီၣ်တၢ်ကိးဂၤဒဲးအဂီၢ်, ပှၤလၢဟဲဘူၣ်ထီၣ်ဘါထီၣ်ကစၢ်ကိးဂၤဒဲးစ့ၢ်ကီး, ပကဟဲဘူၣ်ထီၣ်ဘါထီၣ်ကစၢ်လၢသူၣ်လၢသး, လၢတၢ်မ့ၢ်တၢ်တီ, လၢတၢ်စီတၢ်ဆှံ, လၢတၢ်အဲၣ်တၢ်ကွံ, လၢတၢ်ပျၢ်လိာ်သးတၢ်ဂံၢ်စၢ်ဘါစၢ်ကိးဂၤဒဲးကသ့ ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်သိးတနွံအံၤ အိၣ်ဒီးဖိမုၣ်ဖိခွါလၢကဒိးစူၢ်ဒိးဘျဲအသးသ့ၣ်တဖၣ်စ့ၢ်ကီး ပၢ်ဧၢ, ကအိၣ်ကတဲာ်ကတီၤအသးလၢကစၢ်ယွၤအကလုၢ်ကထါသ့ၣ်တဖၣ်န့ၣ်လီၤ. သရၣ်ဒိၣ်ဒီးသရၣ်သရၣ်မုၣ်သ့ၣ်တဖၣ်လၢဘၣ်သိၣ်လိနဲၣ်ယူၤ ဖိသ့ၣ်တဖၣ်လၢကဒိးစူၢ်ဒိးဘျဲအသးသ့ၣ်တဖၣ်အံၤ, ကစၢ်ကဟ့ၣ်ဘၣ်အီၤတၢ်ကူၣ်ဘၣ်ဖးသ့ တၢ်သ့ၣ်ညါအသီအထီအဒိၣ်ယိာ်အလၢအပှဲၤ, တၢ်စံးတၢ်ကတိၤခဲလၢာ် ကခီဖျိကစၢ်ယွၤအသးမုာ်စီဆှံနီၢ်နီၢ်ဒၣ်ဝဲ, ကအိၣ်ဒီးအထူၣ်အစီအစိကမီၤ အကဟုကညီၢ်, ဒီးကနုာ်လၢဖိသ့ၣ်တဖၣ်အနၢ်, ဒီးဖိသ့ၣ်တဖၣ်အံၤနၢ်ဟူဘၣ် ကစၢ်ယွၤအကလုၢ်ကထါသ့ၣ်တဖၣ်အံၤ ကဆၢထၢၣ်လၢအခိၣ်နူာ်ပူၤ, ဒီးကစိာ်မူဝဲဒၣ်လၢအဝဲသ့ၣ်အတၢ်အိၣ်မူခါဆူညါ ကအိၣ်ဒီးတၢ်နာ်လၢအဂၢၢ်အကျၢၤ ကိးဂၤဒဲးကသ့အဂီၢ်စ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. ကဒိးန့ၢ်ဘၣ်ကစၢ်ခရံာ်လၢအသးပူၤ, ဒီးဖဲအတၢ်အိၣ်မူခါဆူညါ ကဟ့ၣ်ခီနီၤလီၤဘၣ် ကစၢ်ခရံာ်အဂ့ၢ်ကိးဂၤဒဲးကသ့ ဆိၣ်ဂ့ၤဘၣ်တနွံအံၤ ကစၢ်အဖိမုၣ်ဖိခွါလၢကဒိးစူၢ်ဒိးဘျဲအသးလၢထံ ကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်သိးပၢ်ဧၢ, ခရံာ်တၢ်အိၣ်ဖှိၣ်တဖုအံၤ တၢ်ဘါယွၤသရိာ်တဖျၢၣ်အံၤ အနံၣ် 20 ဘျဲၣ်လံ, ဒီးပသရၣ်ဒိၣ်အိၣ်ဒီးတၢ်တိာ်လၢကမၤဂ့ၤထီၣ်ဝဲဒၣ်သရိာ်တဖျၢၣ်အံၤစ့ၢ်ကီးန့ၣ်လီၤ. ပၢ်ဧၢ, နကကတဲာ်ကတီၤအိၣ်ဖှိၣ်ထီၣ်တၢ်ဆိၣ်ဂ့ၤအကျဲ, နကလူလီၤဂာ်လၢနတၢ်ဆိၣ်ဂ့ၤထူထူတီၤတီၤဒီး ကမၤဂ့ၤ မၤဃံမၤလၤဘၣ်သရိာ်တဖျၢၣ်အံၤ ဒီးတၢ်လၢအလိၣ်သ့ၣ်တဖၣ် နကကတဲာ်ကတီၤ, ဒီးကမၤဘၣ်ဘၣ်လီၢ်ဘၣ်ဆး ဘၣ်ဘျိးဘၣ်ဒါ ဘၣ်ဆၢဘၣ်ကတီၢ်, ဒီးသရိာ်တဖျဲးကဃံလၤဝဲဒၣ်လၢယွၤဒီးပှၤကညီအမဲာ်ညါ, ဒီးပှၤလၢတသ့ၣ်ညါဒံးကစၢ်ခရံာ် ကထံၣ်သ့ၣ်ညါက့ၤကစၢ်လၢအုၣ်က့ၤခီၣ်က့ၤတဂၤနီၢ်နီၢ်, ခီဖျိခရံာ်တၢ်အိၣ်ဖှိၣ်တဖုအံၤ အိၣ်သူၣ်လီၤအသးလၢတၢ်လီၢ်ဖိတတီၤအံၤဒီး, ပှၤကိးဂၤဒဲးကထံၣ်ဘၣ်ကစၢ်ခရံာ်အဂီၢ်ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်သိးတနံၤအံၤ မုၢ်သၢနံၤအိၣ်ဒီး တဲာ်နံၤတၢ်ထုကဖၣ်သ့ၣ်တဖၣ်န့ၣ်လီၤ. စံးဘၣ်ပှၤလၢအနုာ်လီၤတၢ်ထုကဖၣ်ကိးဂၤဒဲး ကစၢ်ကဆိၣ်ဂ့ၤအီၤ, ဒီးကထီၣ်ခဲအံၤစ့ၢ်ကီး ပှၤလၢနုာ်လီၤတၢ်ထုကဖၣ် အိၣ်တ့ၢ်ဒံးစ့ၢ်ကီး ကစၢ်ကဆိၣ်ဂ့ၤအီၤ, ဒီးတၢ်ထုကဖၣ်လၢတနံၤအံၤ ဘၣ်တၢ်တီၣ်ထီၣ်သ့ၣ်တဖၣ်အံၤ ကမ့ၢ်တၢ်လုၢ်မူစီဆှံနီၢ်နီၢ်, ကတုၤထီၣ်ဘၣ်ဆူကစၢ်အခီၣ်ထံးမဲာ်ညါ, က့ၤက့ၤစိာ်န့ၢ်ခရံာ်တၢ်အိၣ်ဖှိၣ်တဖုအံၤ ဒီးပှၤကိးဂၤဒဲးတၢ်ဃူတၢ်မုာ်တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤတၢ်သးခုအဂီၢ်ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်သိးပသ့ၣ်ညါဘၣ်လၢ သရၣ်မုၣ်မူဝဲအနီၢ်ကစၢ်ဒၣ်ဝဲ အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါ, ကစၢ်ကယၤဘျါအီၤ, ကသံၣ်ဖီၣ်အိၣ်ဆၢဖုခဲလၢာ်ကဘၣ်လီၤတၢ်ဆူးတၢ်ဆါ, တၢ်အီၣ်တၢ်အီအိၣ်အီၤခဲလၢာ်ကဲထီၣ်သူၣ်ထံဖံးညၣ်လၢအဂ့ၤ, ကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်လၢနီၢ်ခိနီၢ်သး, ကအုၣ်ဘၣ်သးလၢနဂ့ၤ, ကစံးဘျုးစံးထီၣ်ပတြၢၤ မၤလၤမၤကပီၤဘၣ်ကစၢ်အမံၤအဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. ဒ်သိးပသ့ၣ်ညါဘၣ်လၢကအိၣ်ရှ့ၣ်ကၠံလီၤ. အဝဲမ့ၢ်အိၣ်ဆူၣ်အိၣ်ချ့ဒီးပထံၣ်ဘၣ်အီၤ ထီဘိလၢနီၢ်သိလ့ၣ်လီၤ. တနံၤအံၤပတထံၣ်ဘၣ်, ဒီးပသ့ၣ်ညါဘၣ်လၢအဝဲဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဒီးကအုကစွါဝဲဒၣ်လၢလီၢ်မံခိၣ်န့ၣ်လီၤ. ပၢ်ဧၢ, ပမၤစၢၤတသ့ဘၣ်, ပအိၣ်သ့ၣ်နီၣ်လၢတၢ်ထုကဖၣ်န့ၣ်လီၤ. နကယၤထီၣ်နစုစီဆှံ, ဒီးနကယၤဘျါဘၣ်ဖိခွါတဂၤအံၤတၢ်ဆူးတၢ်ဆါ, ကသံၣ်ဖီၣ်လၢအိၣ်ဝဲဆၢဝဲဖုဝဲခဲလၢာ်ကဘၣ်လီၤတၢ်ဆူးတၢ်ဆါ, ကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်လၢနီၢ်ခိနီၢ်သး, ဒ်အမ့ၢ်ပှၤနီၢ်သိလ့ၣ်တဂၤလၢခရံာ်တၢ်အိၣ်ဖှိၣ်တဖုအံၤအသိး ကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်ဒီး နီၢ်က့ၤသိလ့ၣ်ကကဲဝဲဒၣ်အဂီၢ်ဆိၣ်ဂ့ၤဘၣ်, ကအိၣ်ရှ့ၣ်ကၠံအနီၢ်ကစၢ်ဒၣ်ဝဲန့ၣ်တက့ၢ်. အဝဲအိၣ်ဒီးအမိၢ်အပၢ်, ဟံၣ်ဖိဃီဖိဒူၣ်ဖိထၢဖိ ဖိမါသ့ၣ်တဖၣ်, ကစၢ်ကဆိၣ်ဂ့ၤအီၤ တၢ်ဆိၣ်ဂ့ၤတမံၤဃီ, ကလီၤကဒုဘၣ်ကသ့ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိး နကဆိၣ်ဂ့ၤဘၣ်ဒ်ပထံကီၢ်တဘ့ၣ်အံၤန့ၣ်လီၤ. မုၢ်တနံၤကမုာ်ကခုၣ်ထီၣ်က့ၤဝဲ, တၢ်ဘီၣ်တၢ်ညီ တၢ်လဲၤထီၣ်လဲၤထီ တၢ်ဒုၣ်ဒီးထီထီၣ်သ့ၣ်တဖၣ် ကအိၣ်ထီၣ်က့ၤဝဲဒၣ်အဂီၢ်, ပလိၣ်ဘၣ်နတၢ်ဆိၣ်ဂ့ၤနတၢ်မၤစၢၤန့ၣ်လီၤ. နကဆိၣ်ဂ့ၤဘၣ်ထံကီၢ်ပဒိၣ်ပှၤခိၣ်နၢ်လၢပၢထံကီၢ်, ကပၢထံကီၢ်တဘ့ၣ်လၢတၢ်အဲၣ်တၢ်ကွံ တၢ်တီတၢ်လိၤ တၢ်စီတၢ်ဆှံ, ထံဖိကီၢ်ဖိကိးဂၤဒဲး ကစၢ်ယွၤကဒိးစူဝဲဒၣ်လၢထံဖိကီၢ်ဖိကိးဂၤဒဲးအသးပူၤ, ထံကီၢ်ကိးဘ့ၣ်ဒဲး တၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်ဘီၣ်တၢ်ညီ တၢ်လဲၤထီၣ်လဲၤထီသ့ၣ်တဖၣ် ကအိၣ်ထီၣ်ကသ့ဆိၣ်ဂ့ၤဘၣ်န့ၣ်တက့ၢ်. ဒ်သိးပအိၣ်သ့ၣ်နီၣ်ဘၣ်ဒ် Donald Trump လီၤ. အဝဲပၢထံကီၢ်ဒီးပသ့ၣ်ညါလၢ ကစၢ်ဟ့ၣ်ဘၣ်အီၤတၢ်ကူၣ်ဘၣ်ကူၣ်သ့ ကစၢ်သူဒံးအီၤ, ဒီးအဝဲကပၢဝဲဒၣ်လၢကစၢ်ယွၤအကလုၢ်ကထါ, ဒီးကမ့ၢ်ထံကီၢ်ခိၣ်နၢ်အဂ့ၤကတၢၢ်တဂၤလၢဟီၣ်ခိၣ်ဒီဘ့ၣ်အဂီၢ်, ဒီးပှၤလၢတသ့ၣ်ညါဒံးကစၢ်ခရံာ် ကထံၣ်သ့ၣ်ညါက့ၤကစၢ်အဂီၢ်, ဆိၣ်ဂ့ၤဒီးသူလၢ်အီၣ်ဘၣ်အီၤဒ်တၢ်အပီးအလီတခါ, လၢနတၢ်သးခုကစီၣ်အတၢ်ဖံးတၢ်မၤအဂီၢ်မ့ၢ်ဂ့ၤ, လၢထံကီၢ်အတၢ်ဖံးတၢ်မၤအဂီၢ်မ့ၢ်ဂ့ၤ, ဟ့ၣ်ဘၣ်အီၤနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်ဘၣ်အီၤသးအဂံၢ်ဘါတၢ်ကူၣ်ဘၣ်ကူၣ်သ့ အသီအထီအဒိၣ်ယိာ်အလၢအပှဲၤ, ဒုးပူၤဒုးဖျဲးအီၤဒီးတၢ်လ့တၢ်ပစီတၢ်တြီမၤတံာ်တာ်တၢ်ဆူးအဆါသီ, တၢ်လ့တၢ်ပစီအကလုာ်ကလုာ်စ့ၢ်ကီးန့ၣ်တက့ၢ်. ဒ်သိးပအိၣ်သ့ၣ်နီၣ်ဘၣ်ဒ်ပှၤကညီဘျၢထံခဝ့ၡၢၣ်, ကီၢ်ပယီၤဘျၢထံခဝ့ၡၢၣ်, ခရံာ်ဖိဆၢခိၣ်, ဆၢဖှိၣ်ခိၣ်နၢ်, သရၣ်သမါကိးဂၤဒဲး နကဆိၣ်ဂ့ၤဘၣ်အီၤ လၢအတၢ်သုးတၢ်ကျဲၤ အတၢ်ရဲၣ်တၢ်ကျဲၤသ့ၣ်တဖၣ်အဃိ, မုၢ်တနံၤဟီၣ်ခိၣ်ဒီဘ့ၣ်ကဝးဝဲဒီးတၢ်သးခုကစီၣ်ဒီး သးသမူကိးဖျၢၣ်ဒဲး ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပအိၣ်သ့ၣ်နီၣ်ဘၣ်ဒ်ခရံာ်ဖိဟံၣ်ဖိဃီဖိတဒူၣ်ဘၣ်တဒူၣ် ကပီၤဒီးနီၢ်ခိတၢ်ဂံၢ်တၢ်ဘါ, ကအိၣ်ဒီးတၢ်အဲၣ်တၢ်ကွံ, ကပာ်ဒိၣ်ကစၢ်ယွၤ, ကမ့ၢ်ဟံၣ်မူၣ်ဃီပၢၤ, ကမ့ၢ်ဟံၣ်ဖိဃီဖိလၢအိၣ်မူကဲထီၣ်မ့ၢ်ဒၢအတၢ်ကပီၤအဆှံတဖျၢၣ်လၢပှၤတၢ်ခံဖိသ့ၣ်တဖၣ်အကျါ, ဆိၣ်ဂ့ၤဘၣ်ဟံၣ်ဖိဃီဖိတဒူၣ်ဘၣ်တဒူၣ်ဒီးခရံာ်ဖိ လၢအစူၢ်က့ၤနာ်က့ၤကစၢ်တဂၤဘၣ်တဂၤ, သူလၢ်ဘၣ်အီၤလၢနတၢ်သးခုကစီၣ်တၢ်ဖံးတၢ်မၤဒ် တၢ်အပီးအလီတခါစ့ၢ်ကီးန့ၣ်တက့ၢ်. ပအိၣ်သ့ၣ်နီၣ်ဘၣ်ဒ်ပှၤလၢတသ့ၣ်ညါဒ်ကစၢ်ခရံာ်သ့ၣ်တဖၣ်အိၣ်ဒံးဝဲဒၣ်အါမး, ဘၣ်ဘါဃိာ်ဘါဝၤ, ဘၣ်ဘါတၢ်အကလုာ်ကလုာ်န့ၣ်လီၤ. ပၢ်ဧၢ, နဖိသ့ၣ်တဖၣ်အံၤ နကထိးဘၣ်အသး မုၢ်တနံၤကဃုထံၣ်သ့ၣ်ညါက့ၤကစၢ်လၢအမ့ၢ်အတီ, ကစၢ်လၢအမူဝဲတဂၤ, ကစၢ်လၢအအုၣ်က့ၤခီၣ်က့ၤတဂၤနီၢ်နီၢ်ဒီး ကထံၣ်ကသ့ၣ်ညါက့ၤဝဲဒီးကပာ်တ့ၢ်ကွံာ်ဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ် ကန့ၢ်ဝဲ ကကဲဝဲ ကမုာ်ဝဲဒၣ်အဂီၢ်, ဆိၣ်ဂ့ၤဘၣ်နဖိမုၣ်ခွါလၢတတူၢ်လိာ်ဒ်ကစၢ်, ဒီးဘါတၢ်ဂီၤတၢ်ဖီၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးပၢ်ဧၢ, မုၢ်ဟါဒီးကတီၢ်နၣ်ရံၣ်အံၤ ပဟဲဘူၣ်ထီၣ်ဘါထီၣ်ကစၢ်, ပစုလီၤပခိၣ်တဂၤဘၣ်တဂၤ, ပတၢ်လိၣ်သ့ၣ်တဖၣ်အိၣ်ဝဲဒၣ်တဂၤတမံၤတဂၤတမံၤ, ကစၢ်ထံၣ်သ့ၣ်ညါန့ၣ်လီၤ. တၢ်လၢအကြၢးဒီးကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်န့ၣ် ဟ့ၣ်လၢမၤပှဲၤန့ၢ်ဘၣ်န့ၣ်တက့ၢ်. ပဃ့ထီၣ်တၢ်သးကညီၤဆူနအိၣ်တမ့ၢ်လၢပတၢ်ဂ့ၤတၢ်ဝါအဃိဘၣ်. ပျၢ်ကွံာ်က့ၤပတၢ်ဂံၢ်စၢ်ဘါစၢ်သ့ၣ်တဖၣ်, တူၢ်လိာ်ဒိကနၣ်ပတၢ်ထုကဖၣ်, ဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. လၢခရံာ်ကစၢ်မံၤ ပဃ့ဒီးပစံးဘျုးက့ၤနၤ, တၢ်အဲၣ်ပၢ်ယွၤအိၣ်လၢမူခိၣ်ပၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢကစၢ်ဒုးလၢဒုးပှၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, မ်ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါလၢတီခိၣ်ရိၣ်မဲ, ဒီးဆှၢပှၤလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ဃုာ်ဒီးတနံၤညါအံၤကစၢ်ဖိမုၣ်ဖိခွါလၢဘူၣ်သကိးဘါသကိးလၢသရိာ်စိမိၤပူၤ Zoom meeting, Facebook Live Stream, YouTube, ဃုာ်ဒီးဒူၣ်ဖိထၢဖိလၢချုးန့ၢ်နံၤသးခုတၢ်စံးဘျုး, ဃုာ်ဒီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, လီၤဆီဒၣ်တၢ်ဖိခွါစီၤခုၣ်ဂ့ၤ, ညါသရၣ်ဖီဝါဒိၣ်, ဃုာ်ဒီးညါသရၣ်မူဝဲ ဒီးပဒီပုၢ်ဝဲၢ်လၢက့ၤထီၣ်သ့ၣ်တဖၣ်ကိးဂၤဒဲး, ယွၤတၢ်ဆိၣ်ဂ့ၤကလီၤဘၣ်လၢတနံၤအံၤပဒီပုၢ်ဝဲၢ်လၢနုာ်လီၤတၢ်ထုကဖၣ်ကိးဒံနီၢ်ဂၤဒဲးအလိၤ, ဒီးဖိပလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဆီၣ်သနံး, ထံကီၢ်တၢ်ကီတၢ်ခဲ ဃုာ်ဒီး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်မူးတၢ်မၤခဲလၢာ်အလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးလီၤ.